ကဲ ကဲ ကဲ, ဂီၤနံၤဟါလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤတဟါညါဒီး ပဟဲတိၢ်နီၣ်လီၤပသးဒီးလံနီၤ. ပဟဲတိၢ်နီၣ်လီၤပသးဒီး ပကဟဲတဲပၠးဂုာ်တမူတကိး, မုၢ်ဂၤဖးတ့ၢ်ဖံဖံဖုဖုလၢ နတဲတၢ်တဲလၢအသီတဖျၢၣ်ဒီးနီၤ, ဖဲတၢ်တသီခံသီတီၢ်ပူၤနီၤ အပှၢ်နီၤ တမူတကိးဒီပုၢ်ဒီဝဲၢ်, မုၢ်ဂၤဖးတ့ၢ်သ့ၣ်ဧၢနီၤ ကတဲဂုာ်သုတၢ်လၢပျၢၤဒီး ပှၤတဲဂုာ်သုတချုးတဒါဒံးဘၣ်နီၤ. မ့မ့ၢ်တၢ်တဟါညါဒုးနီၤ ချုးလံနီၤ ကဟဲတဲပၠးဂုာ်ဒီး မုၢ်ဂၤဖးတ့ၢ်ဖံဖံဖုဖုလၢ နတဲတၢ်တဲလၢအသီတဖျၢၣ်ဒီးနီၤ, ဒီးတၢ်တဲတဖျၢၣ်န့ၣ် ကိးဝဲဒၣ်လၢနတဲ ဖိၣ်ဃဲလံတကံနီၤ, ဒီးနတဲကစီၤပၤလၢနတဲအတပံ, ဒီးမ့ၢ်တၢ်တဲတဖျၢၣ်နီၤ အဂ့ၢ်အကျိၤနီၤ ကမၤသးဒ်လဲၣ်နီၤ ပတသ့ၣ်ညါဘၣ်နီၤ. ပဆိကမိၣ်ဒုးနီၤ ပတမၤယံာ် ပတမၤနီၢ်ပသးလၢၤဘၣ် ပကလဲၤညီလၢနတဲ ဖိၣ်ဃဲလံတကံဒီးနတဲကစီၤပၤလၢအတပံဘၣ် အဂ့ၢ်အကျိၤလီၤနီၤ. ပှၤနၤပှၤတဲကိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ, ဒူသဝီန့ၣ်အိၣ်ဒၣ်တဖျၢၣ်နီၤ, လၢသဝီတဖျၢၣ်န့ၣ်အပူၤဒုး အိၣ်ဒီးဝဲဒၣ်ဒီးနတဲပှၤဒီဖံလံၤခံဂၤယ့ၤနီၤ. မ့မ့ၢ်လၢနတဲအလံၤခွါတဂၤန့ၣ်နီၤ ကိးန့ၢ်ဒၣ်မံၤလၢနတဲ ဖိၣ်ဃဲလံတကံလီၤနီၤ. တၢ်လၢနတဲဖိၣ်ဃဲလံတကံန့ၣ်နီၤ အမိၢ်တအိၣ်လၢၤဘၣ်နီၤ အပၢ်တအိၣ်လၢၤဘၣ်, အိၣ်တ့ၢ်က့ၤဝဲဒၣ်ဒီးနတဲအဖံခံဂၤလီၤနီၤ. ပှၤတၢ်လၢနတဲဖိၣ်ဃဲလံတကံနီၤ မ့ၢ်ဟးလၢနတဲတမူကျါတကိးကျါမ့ၢ်ဂ့ၤနီၤ မ့ၢ်ပှၤတဂၤလၢနီၤ နီၤ လံတကံလၢနတဲလိၣ်ကတိၢ်လီၤနီၤ ပှၤနီၤ မၤနၢၤအီၣ်တမူတကိးနီၤ မၤဟီၣ်တမူတကိးနီၤ. ပှၤနီၤ တဘျီတခီၣ်န့ၣ်ဒုး ဒ်သိးလၢတမူတကိးန့ၣ် အမိၢ်အပၢ်န့ၣ်နီၤ တူၢ်ဝဲတန့ၢ်လၢၤဘၣ်န့ၣ် ဟဲတဲဝဲဒၣ်လၢအဖံန့ၣ်, ပှၤတဲဝဲမုၢ်ဂၤဧၢ နမၤဒီးနလံၤခွါတဂၤဒုး ပှၤတဂၤဒုး ဖးလံတကံ ဖးလံကျိညါတဲဝဲ, နတဲဒၣ်န့ၣ်ဒီး ကွၢ်နမဲာ်လိၣ်ကတိၢ်ဒီး အဝဲတကနၣ်နၤဘၣ်တဲဝဲ, ဒီးဘၣ်လီၤတဲဝဲ, ဒီးသ့ၣ်ညါလိာ်ကွဲဒီးပဒံၣ်ပဖိဒီးမၤနၢၤအီၣ်ပဒံၣ်ပဖိဒီးမၤဟီၣ်ဝဲဒၣ်, အအံၤဒုးတဲဝဲ ဒီးနကဘၣ်သိၣ်က့ၤအီၤ နကဘၣ်တဲက့ၤအီၤတစဲးဖိယ့ၤ တဲဝဲပှၤတဂၤအံၤ, နမ့ၢ်တတဲဘၣ်ဒုး ပမ့ၢ်လဲၤတဲနၤလၢကစီၤပၤဒုးတညီဘၣ်တဲဝဲဒၣ် ဒီးအမ့မ့ၢ်ကန့ၣ် တဲဝဲတၢ်မ့ၢ်ဟဲက့ၤမးဒီးသးကတဲဘၣ်က့ၤအီၤတဲဝဲ, ဖဲန့ၣ်ဆၢကတီၢ်န့ၣ် ပှၤဟဲတဲဘၣ်ဒီးပှၤက့ၤ လၢနတဲမုၢ်ဟါလီၤဒုး နတဲဒ်သိးလၢနတဲဖိၣ်ဃဲလံတကံန့ၣ်ဟဲက့ၤလံနီၤ, ဟဲက့ၤဟဲက့ၤတုၤအီၤဒုး ပှၤနီၤဖံတဲအီၤ, လံၤဖိၣ်ဃဲဧၢ, နဟးလိာ်ကွဲလၢနတမူကျါနတကိးကျါဒီးမၤဘၣ်နသးကန့ၣ်တဂ့ၤ, အအံၤဒီးပှၤမိၢ်ပှၤပၢ်န့ၣ်ဟဲတဲယၤ ဒီးဘၣ်လီၤဖံတဲဝဲ, ဒီးသ့ၣ်ညါနဟးလိာ်ကွဲဒီးတမူတကိးဒီးမၤနၢၤဝဲတမူတကိးတဂ့ၤတဲဝဲ, တၢ်မ့ၢ်တၢ်ဒီးနမိၢ်တအိၣ်ဘၣ်လံနီၤ နပၢ်တအိၣ်ဘၣ်လံ, မၤထီၣ်နသးဒီးမ့ၢ်မူမ့ၢ်နီၢ်ယ့ၤနီၤ မၤနသးဒီးမ့ၢ်လီၤအဲၣ်မ့ၢ်လီၤကွံယ့ၤ, ဒီး ယတမၤတၢ်နီတမံၤမၢဖံတဲဝဲ, အပှၤအံၤ ဒီးနတမၤတၢ်နီတမံၤဒီးပှၤဟဲတဲမၤတဂၤဝံၤတဂၤ, ပှၤဟဲတဲတဂၤဝံၤတဂၤဒီး အအံၤဒုးနီၤ ဖံဒုးနီၤ ပှၤဘၣ်ကနၣ်တဂၤလီၤ နဲဒၣ်န့ၣ် နအိၣ်နဟးအူလဲၤဒီနံၤဒီနံၤ ပှၤတဲနာ်က့သ့ၣ်န့ၣ်န့ၣ် တမ့ၢ်လၢနၢ်ဟူဘၣ်တဲဝဲ, ပှၤနီၤ ဖဲန့ၣ်ဆၢကတီၢ်ဒ်သိးလၢနတဲဖိၣ်ဃဲလံတကံအီၤဒုးမၤတဘၣ်ဘၣ်, အိၣ်ဒီးတဲဝဲဖံ, မ့မ့ၢ်ကန့ၣ်ဒီး ဒီးလၢခံဒီးတဲဝဲသးတမၤလၢၤဘၣ်နီၤ, ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲတဲဒၣ်ဖံယၤန့ၣ်နီၤ လၢနတဲမုၢ်ဆ့ၣ်ထီၣ်ဒီး ဒ်သိးလၢနတဲဖိၣ်ဃဲလံတကံန့ၣ်နီၤ, မ့ၢ်ပှၤတဂၤလၢနီၤ ဖံးတၢ်တမုာ် အမၤတၢ်တမုာ်ဘၣ်နီၤ, အိၣ်ဒီးဟးဝဲဒၣ်လၢဒူပူၤသဝီပူၤန့ၣ်နီၤ မ့ၢ်တိၢ်ဒီးတမူတကိးဒီးနီၤ လိာ်ကွဲဃုာ်ဒီး မၤနၢၤအီၣ်ကီၢ်ဝဲတမူတကိးန့ၣ် မၤဝဲဒၣ်ကန့ၣ်နီၤ, အဖံတဲအီၤသ့ၣ်နီၤ တကနၣ်ဘၣ်နီၤ, အါဘျီအါဘျီနီၤ ပှၤတဲန့ၣ်နီၤ တကနူၤတကနၣ်ဘၣ်နီၤ ပှၤလဲၤတဲဝဲဒၣ်လၢနတဲကစၢ်စီၤပၤန့ၣ် ပှၤတမ့ၢ်ဘၣ်အံၤ တဲဝဲကစၢ်စီၤပၤဧၢ, မၤဒီးဖံမုၣ်ကမဲအလံၤခွါတဂၤဒီး ပှၤအံၤတပ့ၢ်လၢၤဘၣ် တဲဝဲနတၢ်အံၤ, လိာ်ကွဲဒီးပဖိပလံၤဒီးမၤနၢၤအီၣ်ကီၢ်ပဖိပလံၤယၤဒီး တၢ်ဒုးပကဘၣ်နီၣ်ဟးထီၣ်ကွံာ်အလၢအကဲဝဲဒ်သိးသဝီချၢလၢ်ဒုး တဲဝဲ, ဒီးသ့ၣ်ညါတဲဝဲ မ့ၢ်ဘၣ်နီၣ်ဟးထီၣ်ဒီး ပဘၣ်ကိးထံၣ်လိာ်သးဒီးဝဲဒီး ပှၤနီၤ ဖဲန့ၣ်ဆၢကတီၢ်ဒီး ကစီၤပၤပျဲၢ်ဖိဘီၣ်ဖိန့ၣ် ဟဲဝဲလၢနတဲ ဖိၣ်ဃဲဖံဒၢးလံနီၤ ဟဲကိးဝဲဝဲဖံ, အၢဖံဧၢ, တၢ်ကိးဆၢဧၢ, အပှၤတမ့ၢ်ဘၣ်အံၤနီၤ အခါကန့ၣ်ဒုးနီၤ ကစၢ်စီၤပၤဒုးဘၣ်လီၤနၤတဲဝဲ, မၢနလဲၤလၢအအိၣ်တဲဝဲ, ဒီးဘၣ်လီၤတဲဝဲ ဒီးလၢခံလၢညါဒီး တထံၣ်မၢကစၢ်စီၤပၤဒီး အမၢလီၤမၢယၤနီတဘျီမးတဲဝဲ, သ့ၣ်ညါလၢၤဘၣ်အခါကန့ၣ်ဒီး အမၢနလဲၤလၢအအိၣ်တပှၢ်တဲဝဲတဲဝဲ, အၢတဲဝဲ, ဒီးမ့မ့ၢ်ကန့ၣ်သးကလဲၤဒၣ်ဝဲနီၤ ဖဲန့ၣ်ဆၢကတီၢ်န့ၣ် ဖံမုၣ်ကမဲန့ၣ် ဟးထီၣ်ဒီးလဲၤဝဲန့ၣ်နီၤ, အဝဲလဲၤလဲၤလဲၤဒီး လဲၤဝဲတုၤလၢနတဲကစီၤပၤအအိၣ်န့ၣ်, ဒီးဘၣ်ဒီးယတၢ်မနုၤလဲၣ်နီၤ တဲဝဲဖိဒိၣ်ကစၢ်စီၤပၤဧၢ အပှၤအံၤနီၤ အအံၤဒုးတဲဝဲမုၢ်ဂၤဧၢ, ဒူဖိတဝီဖိဒုနီၤ ဟဲတဲယၤဒုနီၤ တဂၤဝံၤတဂၤနီၤ တဂၤဝံၤတဂၤလီၤတဲဝဲ. ဘၣ်ဃးလၢနလံာ်ခွါတၢ်န့ၣ် နသိၣ်တန့ၢ် နသီတန့ၢ်လၢၤယၤနၤတဲဝဲ. ဒီးတဲဝဲသးတဲအီၤ မ့ၢ်သးမ့ၢ်တဲအီၤန့ၣ် တၢ်တဲသးန့ၣ် သးတမၤလၢၤဘၣ်နီၤ သးတမၤလၢၤဘၣ်တဲဝဲ. အအံၤဒု ဒူဖိတဝီဖိဒု ဟဲတဲယၤဒုအဂၤအါလံ. ဘၣ်ဃးလၢ ဒ်သိးလၢတဝီပူၤဒုနီၤ နၤဒီး နလံာ်ခွါဒု ခဲမုၢ်ဆ့ၣ်ဒုပှၤ နအိၣ်တန့ၢ်လၢၤဘၣ် နကဘၣ်ဟးထီၣ်ကွံာ်လီၤတဲဝဲ. ဒီးပမ့ၢ်ဟးထီၣ်ဒု ပကလဲၤအိၣ်က့ၤဖဲလဲၣ်နၤတဲဝဲ ဖိဒိၣ် သ့ၣ်ညါဘၣ် နကွၢ်လၢနကစၢ်ကဃုထဲကျဲလီၤတၢ်တခါန့ၣ်ဒု ပမၤစၢၤနၤတသ့ဘၣ်. အအံၤဒု နမ့ၢ်အိၣ်ဒံးဖဲဒူပူၤတဝီပူၤဒု ယမ့ၢ်ထံၣ်ဒု ယကမၢလၢ ဒ်သိးသးပျဲၢ်ဖိသးဘီၣ်ဖိဒု ကလဲၤဖီၣ်နၤဒီး ယကမၢလၢအကမၤသံကွံာ်နၤလီၤတဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဖုမုၣ် ဒ်သိးလၢနတဲဖံမုၣ်ကမဲဒုနီၤ မၤတဘၣ်ဘၣ် တၢ်ဒုကမၣ်လံဧါဒီးနီၤ လၢသးလံာ်ခွါတၢ်ဒုနီၤ လံာ်တကံလၢလိာ်ကတိၢ်လၢကဲကဝဲၤတၢ်ဒု ပှၤအံၤ တၢ်ဒု ပှၤနီၤ အဖံသးပှံၢ်ထီၣ်ယဲနီၤ. ဒီး ဖဲန့ၣ်ဆၢကတီၢ်န့ၣ် အဖံန့ၣ်ဟူးထီၣ်န့ၢ်ဝဲက့ၤဝဲန့ၣ်နီၤ. အဖံက့ၤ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 တုၤဝဲလၢ အဒၢးဒိၣ်ခိးလၢလံာ်ခိၣ်လံနီၤ. လၢမုၢ်လီၤဘၣ်ဒီးအလံာ်ဟဲက့ၤလံနီၤ. အလံာ်ဟဲက့ၤဟဲက့ၤတုၤဝဲန့ၣ် ပှၤနီၤ တထံၣ်ညါန့ၣ်ဒီး အဖံတဲန့ၣ် အအံၤတဲဝဲ လံာ်ဖိဃဲလံာ်တကံဧၢ, ဘၣ်ဃးလၢတဝီတဖျၢၣ်အပူၤဒု ခဲမုၢ်ဆ့ၣ်ဒု ဒ်သိးလၢပကဘၣ်ဟးထီၣ်ကွံာ်လီၤတဲဝဲ. အအံၤဒု ဘၣ်ဃးလၢဒူဖိတဝီဖိန့ၣ်ဒီး လဲၤတဲပှၤလၢကစၢ်စီၤပၤအိၣ်န့ၣ် ပအိၣ်တဘူၣ်လၢၤဘၣ်, မ့ၢ်ထံၣ်ဒံးပှၤဒုနီၤ ကမၤသံပှၤလီၤ ဒီးဘၣ်လီၤဖံတဲဝဲ. ဒီးလၢနဃိန့ၣ်ဒီး ခီဖျိလၢနမၤထီၣ်သးတဘၣ်တပိၤဘၣ် နဟးလၢတမူကျါတကီကျါန့ၣ်ဒီး ဒီးတၢ်မ့ၢ်တၢ်ဒီး နမိၢ်တအိၣ်ဘၣ်လံ နပၢ်တအိၣ်ဘၣ်လံဒီး မၤဝဲနသးကါန့ၣ်တဂ့ၤ တၢ်လံၤဖိ, နဲဒၣ်တဂၤဒီး နမၤနသးကါန့ၣ်အခိၣ်ဃိန့ၣ် အအံၤဒီးဒူဖိတဝီဖိန့ၣ်ဒီး ကွၢ်နၤတမုာ်ဘၣ်ဒီး လဲၤတဲနၤလၢတဲဝဲကစၢ်စီၤပၤန့ၣ် ခဲမုၢ်ဆ့ၣ်န့ၣ်ဒု နၤဒီးယၤဒုခံဂၤဒု ပကဘၣ်ဟးထီၣ်ကွံာ်လီၤနီၤ. ပှၤနီၤ ဖဲန့ၣ်ဆၢကတီၢ်နီၤ ဖိၣ်ဃဲလံာ်တကံဒုမၤတဘၣ်ဘၣ်, တလိၣ်ဘၣ်ဖံတဲဝဲ, မ့ၢ်ဘၣ်ဟးထီၣ်ဒု ယကဟးထီၣ်ဒၣ်ဝဲတဲဝဲ. ပှၤလၢမုၢ်ဆ့ၣ်ထီၣ်ဝဲန့ၣ် ဒီဖံလံၤခံဂၤန့ၣ်နီၤ တ့အီၣ်ဖီနီၤ အီၣ်မ့ၤအီထံဒုဝံၤလၢာ်လံနီၤ တထံၣ်ညါန့ၣ်နီၤ. အီၣ်မ့ၤအီထံဝံၤလၢာ်တထံၣ်ညါန့ၣ်ဒု ပှၤဘူးထီၣ်ဝဲတၢ်ဘူၣ်တၢ်စၢၤန့ၣ် အအံၤကဲဝဲတၢ်လံၤဖိ ပှၤဘၣ်ဒီးတၢ်တနံၤညါဒု ပကဘၣ်ဟးထီၣ်ကွံာ်လၢဘၣ်ဃးလၢတဝီတဖျၢၣ်အပူၤလီၤနီၤ ပအိၣ်ဒီးတဘူၣ်လၢၤဘၣ်. ခဲကီးကစၢ်စီၤပၤဒု အပျဲၢ်အဘီၣ်မ့ၢ်ထံၣ်ပှၤဒုနီၤ ကကဲထီၣ်တၢ်ကီတၢ်ခဲလၢပဂီၢ်နီၤ. ဖဲန့ၣ်ဆၢကတီၢ်န့ၣ် ဒီဖံလံၤခံဂၤန့ၣ် ဟူးထီၣ်ဒီးဟးထီၣ်က့ၤဝဲဒၣ်လၢတဝီတဖျၢၣ်အချၢန့ၣ်နီၤ. ဝဲဟးထီၣ်က့ၤဝဲဒၣ်လၢတဝီတဖျၢၣ်အချၢန့ၣ် ဝဲလဲၤတ့ထီၣ်ကဒီးဝဲအဒဲဖိန့ၣ်လၢ နတဲဒ်သိး တယံၤဒီးနတဲတဝီယံၤဘၣ်နီၤ လဲၤတ့ထီၣ်ဒၣ်ဖဲန့ၣ်နီၤ အိၣ်က့ၤဝဲဒၣ်ဖဲန့ၣ်နီၤ. ဒ်သိးလၢနတဲဖိၣ်ဃဲလံာ်တကံအီၤဒုနီၤ ပှၤတထံၣ်ညါန့ၣ်ဒုနီၤ ဝဲတဟးလၢၤဘၣ်နီၤ လၢတမူကျါတကီကျါန့ၣ် မ့ၢ်လဲၤဒ်သိးလၢဒူပူၤတဝီပူၤအီၤဒု ဒ်သိးလၢနတဲကစၢ်စီၤပၤပျဲၢ်ဖိဘီၣ်ဖိမ့ၢ်ဂ့ၤနီၤ ပှၤဒူဖိ ပှၤတဝီဖိဒုနီၤ တၢ်မ့ၢ်ထံၣ်အီၤဒုနီၤ တၢ်ကမၤကီတၢ်ကမၤခဲအီၤနီၤ ဝဲလဲၤတဘူၣ်လၢၤဘၣ် ဝဲအိၣ်က့ၤဝဲဒၣ်ယၤန့ၣ်နီၤ. ပှၤနီၤ တၢ်တဲဝဲဒ်သိးလၢနတဲကစီၤပၤန့ၣ်နီၤ ဝဲအိၣ်ဝဲတ့ဝဲအခူအဝ့ၢ်တလိၣ်န့ၣ်ဒုနီၤ တ့ဝဲဒၣ်တီတီ နတဲလ့ဖးဒိၣ်အခါလၢ်န့ၣ်နီၤ ကစီၤပၤတၢ်ဒု တ့ဝဲလ့ဖဲ တ့ဝဲ အခူဝ့ၢ်ဖဲနတဲလ့ဖးဒိၣ်အခါလၢ်န့ၣ်ဒုနီၤ ပှၤ ဝဲန့ၣ်နီၤ တထံၣ်ဘၣ်ဒ်သိးလၢနတဲမုၢ်ကကိၢ်လီၤဒုနီၤ တထံၣ်ဘၣ်ဝဲဒၣ်ဘၣ်နီၤ ဒ်သိးလၢနတဲကစီၤပၤန့ၣ်ဟီဒုနီၤ အိၣ်ဒီးဝဲဒၣ်ဒီးနတဲ အဖိမုၣ်န့ၣ်တဂၤယ့နီၤ အဖိမုၣ်ဒီးဒုပှၤဒိၣ်တၢ်ဒုဂ့ၤသံဝါဂီၤနီၤ ဘၣ်ဃးလၢကစီၤပၤဖိခွါလၢကီယံၤမ့ၢ်ဂ့ၤဒုနီၤ ဒ်သိးလၢကစီၤပၤခူဝ့ၢ်လၢဃၣ်ဃၢၤဒု မ့ၢ်ထံၣ်အီၤဒုအါတက့ၢ်လၢၤနီၤ ကွၢ်ဂ့ၤဒီး တၢ်အဲၣ်ဘၣ်လီၤနီၤ ပှၤဒူဖိပှၤတဝီဖိန့ၣ် အါတက့ၢ်လၢၤနီၤ ကွၢ်ဂ့ၤဝဲဒၣ်လီၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤဆိကမိၣ်ထီၣ်ဝဲ တၢ်ဒုယတ့ယခူယဝ့ၢ်တလိၣ်ဒုကမၣ်လံဧါဒီးနီၤ တၢ်ဒီး ယမၤအီၣ်ခုးဒီး ယမၤအီၣ်သံၣ်ဒီး န့ၣ်ညီကိးမုၢ်နံၤဒဲး လၢဘုလၢဟုအီၤဒီး ယကလိဒီးတၢ်ကကိၢ်လီၤဘၣ်ယတၢ်ဒုတအိၣ်နီတလိၣ်နၤတၢ်ဒု ပှၤယကဘၣ်မၢဒီးညီဒူဖိတဝီဖိမ့ၢ်ဂ့ၤနီၤ ကစီၤပၤ အဖိအလံၤမ့ၢ်ဂ့ၤဒုနီၤ မၤန့ၢ်ယၤမ့ၢ်န့ၢ်ရၤဒု တလိၣ်ဘၣ်နီၤ ဘၣ်ဃးလၢယဖိမုၣ်ဒု ယမ့ၢ်ဘၣ်ဟ့ၣ်အီၤဒု ယကဟ့ၣ်ဒၣ်ဝဲ ပှၤနီၤ ဖဲန့ၣ်ဆၢကတီၢ်ဒုနီၤ ကစီၤပၤနီၤ မ့ၢ်ပှၤတဂၤလၢ မၤအီၣ်ခုးမၤအီၣ်သံၣ်နီၤ န့ၢ်ဘုန့ၢ်ဟုတဂ့ၤမးနီၤ တၢ်မ့ၢ်တၢ်လၢနီၤ ဒ်သိးလၢကလိအီၣ်ဝဲကယီၢ်အီၣ်ဝဲဒၣ်ဒု ပှၤနီၤ မုၢ်ဒုတကိၢ်လီၤနီတစဲးဘၣ်နီၤ တၢ်လ့ဖးဒိၣ်ခါလၢ်နီၤ တၢ်ခုၣ်ဝဲဒုနီၤ ဝဲဒု ကအိၣ်ဝဲဒုတၢ်ချံၣ်ဝဲဒီဒီနံၤဒဲးနီၤ ဖဲန့ၣ်ဆၢကတီၢ်န့ၣ် အဝဲတဲကိးဖှိၣ်ဝဲဒၣ်အပျဲၢ်ဖိဘီၣ်ဖိန့ၣ် ကဲ အဒုပျဲၢ်ဖိဘီၣ်ဖိနီၤ ခဲမုၢ်ဆ့ၣ်ဒုတဲဝဲလဲၤတဲဘၣ်နၤယၤဒူဖိတဝီဖိန့ၣ်နီၤ ဒ်သိးလၢနီၤ ပှၤအိၣ်လၢတၢ်လီၢ်ယံၤမ့ၢ်ဂ့ၤတဲဝဲ အဒုတဲဝဲဘၣ်ဃးလၢယလ့တဖျၢၣ်ဒုမၤန့ၢ်ယၤမ့ၢ်န့ၢ်ဒုတလိၣ်ဘၣ်တဲဝဲ ယမ့ၢ်ဘၣ်ဟ့ၣ်အီၤလၢယဖိမုၣ်ဒီးယကဟ့ၣ်အီၤဒၣ်ဝဲနီၤ, ယမ့ၢ်ဘၣ်ဟ့ၣ်အီၤလၢခူလၢဝ့ၢ်ဒီးယကဟ့ၣ်အီၤဒၣ်ဝဲ တဲဝဲ. ပှၤနီၤ ဖဲန့ၣ်ဆၢကတီၢ်ဒီးကစီၤပၤနီၤ အပျဲၢ်ဖိဘီၣ်ဖိနီၤ တဲလီၤဒၣ်ဝံၤလံနီၤ, အပျဲၢ်ဖိဘီၣ်ဖိဒီးနီၤ လဲၤတဲဘၣ်ဝဲဒ်သိးလၢနတဲဒူဖိတဝီဖိန့ၣ် လဲၤတဲဘၣ်ဝဲဒ်သိးနတဲဒူဖိတဝီဖိန့ၣ်နီၤ, ကဲ အဒုးတဲဝဲဒူဖိတဝီဖိဧၢ, ခါကန့ၣ်ဒုးနီၤ ကစၢ်စီၤပၤဒုးမၢလီၤသုနီၤ, မၢသုလဲၤအိၣ်ဖှိၣ်လၢအခူအဝ့ၢ်မဲာ်ညါန့ၣ်နီၤ, ဒီးတဖျၢၣ်န့ၣ်တဂၤတဲဝဲ သုကဘၣ်လဲၤကိးဒံနီၢ်ဂၤဒဲးလီၤတဲဝဲ, ဒ်သိးလၢနီၤ ကစီၤပၤအခူအဝ့ၢ်လၢဃၣ်ဃၢၤသ့ၣ်ဒုးနီၤ မ့ၢ်သ့ၣ်ညါဝဲဒၣ်ဒုးကဘၣ်ဟဲအိၣ်ဖှိၣ်ယံာ်လီၤ, ခါကန့ၣ်ဒုးကစီၤပၤဒုးနီၤ အတၢ်ကိၢ်တၢ်ဂီၤထီၣ်နီၤ, ပှၤမၤန့ၢ်အီၤမ့ၢ်န့ၢ်တၢ်ဒုးတလိၣ်ဘၣ်, ဘၣ်ဃးလၢအခူအဝ့ၢ်မ့ၢ်ဂ့ၤနီၤ အဖိမုၣ်မ့ၢ်ဂ့ၤနီၤ ကဟ့ၣ်ဝဲဒၣ်လီၤ. ပှၤတထံၣ်ညါန့ၣ်နီၤ ဒူဖိတဝီဖိနၢ်ဟူယဲနီၤ ပှၤအိၣ်လၢတၢ်လီၢ်ယံၤလၢအဂုၤအဂၤဒီးနၢ်ဟူဒီးဝဲဒၣ်ယဲနၤ, အ့ဟ့ဒီး မ့ၢ်ကစီၤပၤအပျဲၢ်ဖိဘီၣ်ဖိဒုးဟဲတဲတၢ်တခါဒုး မ့ၢ်တၢ်မူးနီၢ်တၢ်လီၤတံၢ်ယၤ, မ့မ့ၢ်တၢ်မူးနီၢ်တၢ်လီၤတံၢ်ဒုးတလိၣ်ဘၣ်ဝဲဒုး, ပမ့ၢ်ဘၣ်လဲၤအိၣ်ဖှိၣ်နီၤ ပကလဲၤအိၣ်ဖှိၣ်လီၤနီၤ. ပှၤနီၤ ဖဲန့ၣ်ဆၢကတီၢ်ဒီးဒူဖိတဝီဖိဒုးလဲၤလံနီၤ, လဲၤန့ၣ်ရဲၣ်လီၤသးတီတီ နတဲနူမဲာ်ညါန့ၣ်နီၤ, တထံၣ်ညါန့ၣ်ဒီးကစီၤပၤန့ၣ်နီၤ တဲဝဲကဲ, အအံၤဒုးတဲဝဲပှၤသုဟဲဖှိၣ်လံဧါတဲဝဲ တဲဝဲခါကန့ၣ်ဒုး ပှၤဟဲဖှိၣ်လၢာ်လံ တဲဝဲကစၢ်စီၤပၤဧၢ, အအံၤတဲဝဲတဒံးဘၣ်ဂၤဘၣ်နီၤ, ပှၤကညီလၢတဲဝဲမၤလီၤပှီၢ်န့ၢ်ယၤလ့ဖးဒိၣ်တဖျၢၣ်န့ၣ် မ့ၢ်န့ၢ်န့ၣ်, ဘၣ်ဃးလၢယဖိမုၣ်မ့ၢ်ဂ့ၤနီၤ ယခူယဝ့ၢ်မ့ၢ်ဂ့ၤဒုးနီၤ ယကဟ့ၣ်လီၤနီၤ. ဖဲန့ၣ်ဆၢကတီၢ်ဒုးဒီးပှၤနီၤ ဒူဖိတဝီဖိမ့ၢ်ဂ့ၤနီၤ, ဒ်သိးလၢနတဲကစီၤပၤနီၤ အခူအဝ့ၢ်လၢဃၣ်ဃၢၤမ့ၢ်ဂ့ၤဒုး ပှၤနၢ်ဟူဝဲဒၣ်ဒုး အ့ဟ့ဒီး ဆိကမိၣ်သးလၢကစီၤပၤတဂၤဒီး ကမၢတၢ်လၢအဂုၤအဂၤဒီး မၢတီၢ်န့ၢ်အီၤလၢလ့တဖျၢၣ်ဒုး ပှၤတၢ်လ့တဖျၢၣ်ဒုးတမ့ၢ်လ့ဖိသၣ်ဘၣ်နီၤ, ပတီၢ်ဒုးန့ၢ်ဝဲလဲၣ်နၤနီၤ. ပှၤတထံၣ်ညါန့ၣ်ဒုး ဒူဖိတဝီဖိမ့ၢ်ဂ့ၤနီၤ ကစီၤပၤဖိခွါမ့ၢ်ဂ့ၤ တၢ်တဲထီၣ် အပှၤအံၤ ဖါတံၢ်စီၤပၤဧၢ နမ့ၢ်မၢပှၤလၢတၢ်ဂုၤတၢ်ဂၤဒီး ပမ့ၢ်ဘၣ်မၤစၢၤနၤဒီး ပမၤစၢၤနၤကသ့ဝဲ, နမၢပှၤလၢတၢ်တခါဒီး ပှၤလ့ၤတက့ၤတဲဝဲ ပမၤစၢၤနၤဒီး ပှၤတန့ၢ်ဘၣ် အအံၤဒုး နကဘၣ်ဃုပှၤကညီလၢဃၣ်ဃၢၤလီၤ တဲဝဲ. မ့မ့ၢ်ဒ်သိးဒူဖိတဝီဖိ ဒ်သိးကစီၤပၤဖိခွါဖဲသ့ၣ်တဖၣ်ဒီး ယဆိကမိၣ်ဒီးတၢ်မၤန့ၢ်နၤတန့ၢ်ဘၣ် တဲဝဲ. အ့ဟ့ဒီးကစီၤပၤဆိကမိၣ်ထီၣ်ဝဲဒၣ် ပှၤဟဲအိၣ်ဖှိၣ်ဒီးဒီဒူၣ်ဒီထၢညါဒီး မၤန့ၢ်ယၤတန့ၢ်နီတဂၤဒုးနၤ, တၢ်အံၤဒုး တၢ်ဒုးယကဘၣ်ဃုဒီးပှၤကညီဖဲလဲၣ်နၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤန့ၣ်နီၤ ဆိကမိၣ်ဒၣ်တမုာ်လၢၤဘၣ်, ဆိကမိၣ်ဒၣ်ဝဲဒီးတၢ်မၤတခိၣ်ဒီးကမၣ်လံဧါဒီးနီၤ ဝဲဒုးနီၤ. ပှၤနီၤ ဖဲန့ၣ်ဆၢကတီၢ်ဝဲတဲဝဲဒ်သိးလၢပှၤဟဲအိၣ်ဖှိၣ်ကျါန့ၣ် ကဲ အဒ်သိးဒူဖိတဝီဖိသ့ၣ်နီၤ ဒ်သိးကစီၤပၤဖိခွါတဝီသးပှၢ်ဖိခွါမ့ၢ်ဂ့ၤနီၤ သုက့ၤသ့လံ တဲဝဲ, သုအိၣ်သ့ဒုးနီၤ သုမၤန့ၢ်ယၤတန့ၢ်ဘၣ် တဲဝဲ, သုက့ၤကဒါက့ၤလၢသုဟံၣ်သုဃီလၢသုတၢ်လီၢ်သုတၢ်ကျဲဒုးန့ၢ်လံနီၤ. ဖဲန့ၣ်ဆၢကတီၢ်ပှၤဃုာ်ဒီးပှၤက့ၤဝဲန့ၣ်နီၤ ပှၤကစီၤပၤဒုးဆိကမိၣ်တၢ်ဒုးတမုာ်ဘၣ်နၤအံၤနီၤ အိၣ်ဒၣ်ဖဲန့ၣ်ဒုး ခံသီသၢသီန့ၣ်နီၤ ပှၤနီၤ ဒ်သိးလၢနတဲအပျဲၢ်အိၣ်တၢ်ယဲနီၤ တၢ်က့ၤတဲအီၤ တမ့ၢ်ဘၣ်အံၤ တဲဝဲဖါတံၢ်စီၤပၤဧၢ, အအံၤဒုးတဲဝဲနကိးဖှိၣ်ပှၤဒူဖိပှၤတဝီဖိဒ်သိး ကစီၤပၤဖိခွါတဝီသးပှၢ်ဖိခွါဒုး မ့ၢ်နကိးဖှိၣ်လၢညီလံဧါတဲဝဲ, ဒီးတၢ်ကလၢၤဒုးတဲဝဲ တဲဝဲ နတၢ်န့ၣ်ကဘၣ်အိၣ်တ့ၢ်ဒံးတဂၤဒံး တဲဝဲ, လၢညါအိၣ်ဖဲဒူပူၤတဝီပူၤဖဲဒၣ်န့ၣ် နီၣ်ဘၣ်ဒံးဧါ, နနီၣ်ဟးထီၣ်ကွံာ်အီၤန့ၣ် ဖဲလဲၣ်နၤတဲဝဲ, အလၢအိၣ်ဒီးအဖံန့ၣ် တဲဝဲဖါတံၢ်စီၤပၤ, အိၣ်ဒီးအဖံကဲဖိၣ်ဃဲန့ၣ်တဲဝဲ, ဒီးအတၢ်လဲၤအိၣ်က့ၤဖဲလဲၣ်တဲဝဲ, ဒီးပတယာ်တဘၣ်ဘၣ်န့ၣ် ပဘၣ်ဟးစးပၠးလၢဒူဖိတဝီဖိဒုးတဲဝဲ မ့တမံၤမ့တမံၤအိၣ် တဲဝဲ ဘၣ်ဒီးပှၤတဂၤန့ၣ်ဒုး အတၢ်တဟဲဒံးဘၣ်, မ့ၢ်လဲၤမၢအီၤဒုးနီၤ ဘၣ်သ့ၣ်သ့ၣ်ကန့ၢ်ကြီယၤတဲဝဲ, ဒီးသ့ၣ်ညါတဲဝဲတၢ်တခါန့ၣ်ဒုး မ့တမံၤမ့တမံၤအိၣ်ဒုးနီၤ ပကဘၣ်လဲၤစးပၠးဒီးနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်ဒုး နီၤ ကစီၤပၤပျဲၢ်ဖိဘီၣ်ဖိန့ၣ်နီၤ လဲၤစးဝဲဒၣ်န့ၣ်နီၤ ဘၣ်ဃးလၢနတဲဖိၣ်ဃဲလံတကံန့ၣ်နီၤ စးဝဲပှၤတမ့ၢ်ဘၣ်အံၤနီၤ ဖါတံၢ်သ့ၣ်နီၤ မုၢ်ဂၤသ့ၣ် ဘၣ်ဃးလၢ ဖိၣ်ဃဲလံတကံန့ၣ် မ့ၢ်အလဲၤအိၣ်တၢ်လီၢ်တၢ်ကျဲဖဲလဲၣ်န့ၣ်ဒီး မ့ၢ်နသ့ၣ်ညါပိာ်ထွဲယၤ, အပှၤအံၤ မ့မ့ၢ်ယၤဒုးနီၤ ယသ့ၣ်ညါတကူတကျီတဲဝဲ တမ့ၢ်လၢယလဲၤတုၤလၢအတီၤဒဲးနီၢ်ခီယံၤဘၣ်, ယဆိကမိၣ်ဒုးနီၤ ပှၤသ့ၣ်ညါတၢ်လီၤတံၢ်ဒုးကဘၣ်အိၣ်တဂၤဖဲဒူပူၤတဝီပူၤန့ၣ်တဲဝဲ, နဟးစးပၠးဘၣ်ဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ပှၤဟးစးလံနီၤ, ပှၤဟးစးဟးစးန့ၣ် ပှၤလဲၤစးဒ်သိးလၢ နတဲဖါတံၢ်အိၣ်တဂၤယဲနီၤ, တၢ်လၢဖါတံၢ်တဂၤန့ၣ်နီၤ လၢညါဒီးမုာ်လိာ်သးဒီးနတဲဖိၣ်ဃဲလံတကံအဖံယဲနီၤ, တချုးလၢဝဲဟးလီၤဒံးဘၣ်န့ၣ်ဒီး ဝဲတဲပၠးဝဲဒ်သိးလၢနတဲဖါတံၢ်တဂၤန့ၣ်ယဲနီၤ, ဖိၣ်ဃဲလံတကံအဖံန့ၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤပျဲၢ်ဖိဘီၣ်ဖှဲကးဒုးနီၤ ကဘၣ်သ့ဝဲဒုးနီၤ တဲမ့ၢ်တဘူၣ်ဘၣ်ဒုးခဲကီးဒုးနီၤ သးဝဲဒၣ်လၢပှၤကမၤသံအီၤနီၤ. ဖဲန့ၣ်ဆၢကတီၢ်န့ၣ် ဝဲကးဝဲ ဘၣ်ဃးလၢ ဖံမုၣ်ကမဲဒီးအလံၤခွါခံဂၤန့ၣ် အလဲၤအိၣ်တၢ်လီၢ်တၢ်ကျဲဖဲလဲၣ်န့ၣ်ဒုး မ့ၢ်နသ့ၣ်ညါယၤ တဲဝဲခွါဖိ ပှၤတဲဝဲသးသ့ၣ်ညါမး အပှၤန့ၣ်ဒုးအအိၣ်တယံၤဘၣ်တဲဝဲ အိၣ်ဘူးဒီးတဝီလီၤ အိၣ်ဖဲတဝီဃၢၤန့ၣ်လီၤတဲဝဲ နလဲၤဃုကွၢ်နထံၣ်လီၤတဲဝဲ ဒ်သိးလၢနတဖးတံၢ်ဂၤဆိကမိၣ်တၢ်ဒီး တၢ်ဒုးကမၣ်လံဧါဒီး ပှၤဟဲလူၤကး ဖိၣ်ဃဲလံတက့ၢ်ဒီးအဖံခံဂၤဒုးနီၤ ဘၣ်သ့ၣ်သ့ၣ်ဒီးပှၤကမၤသံဝဲဒုးနီၤ တၢ်ဒုး ယမ့ၢ်တတဲဘၣ်ဒီးခဲကီးဒီးပှၤကမၤသံဃုာ်ဒီးယၤနီၤ. ဖဲန့ၣ်ဆၢကတီၢ်ဒီးပှၤတဲဖါတံၢ်ဂၤန့ၣ် ကဲဖါတံၢ် နလဲၤဟ့ၣ်န့ၢ်ပယၤယၤဒ်နီၤ ပှၤနီၤ ကစီၤပၤပျဲၢ်ဖိဘီၣ်ဖိမၢဝဲဒုးနီၤ တလဲၤဘၣ်ဒုးအိၣ်ဘူးဝဲလဲၣ်နီၤ. တထံၣ်ညါန့ၣ်နီၤ အဝဲဟူးထီၣ်ဒီးအဝဲလဲၤဝဲန့ၣ်နီၤ အဝဲလဲၤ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  ပှၤနီၤ အအံၤတဲဝဲ အတၢ်ဒဲးအိၣ်ဖဲန့ၣ်လီၤတဲဝဲ နလဲၤကွၢ်ဘၣ်ကဘၣ်အိၣ် ပှၤဒ်သိးလၢကစီၤပၤပျဲၢ်ဖိဘီၣ်ဖိန့ၣ် ဟူးထီၣ်ဒီးလဲၤယဲလီၤနီၤ. ဝဲလဲၤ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 တုၤဝဲန့ၣ် ကိးဝဲဝ့ၢ်ဖံ အၢဖံဧၢ တၢ်ကိးဆၢဟၢ ဒီးနကဲမတၤလီၤတၢ်လံၤခွါအံၤ သးဝဲဒၣ်ဒုးသးကဲကစီၤပၤပျဲၢ်ဖိဘီၣ်ဖိဧါတဲဝဲ. ပှၤဒ်သိးဖံမုၣ်ကမဲအီၤဒီး နၢ်ဟူထီၣ်ဒၣ်လၢကစီၤပၤပျဲၢ်ဖိဘီၣ်ဖိဒုး တထံၣ်ညါဒီးဝဲပျံၤတၢ်ယဲနီၤ. အ့ ဒီးတဲဝဲတၢ်ဖိဒိၣ် နကဟဲမၤပှၤပသးဒုးလဲၣ် တဲဝဲ. အဒုးနီၤ တမ့ၢ်လၢပမၤသုတၢ်နီတမံၤလၢၤဘၣ် တဲဝဲ ပအိၣ်တၢ်ဒုးနီၤ လၢဒူဃၢၤသဝီဃၢၤလံ တမ့ၢ်လၢပက့ၤမၤဘၣ်ဆွဲလိာ်သးဒီးသုလၢၤဘၣ် တဲဝဲ. အဒုးနီၤ သုတလိၣ်လၢသုဟဲမၤကိၢ်ဟဲမၤဂီၤပှၤဘၣ် တဲဝဲ. အါ ကန့ၣ်ဒုးတမ့ၢ်ဘၣ်ဖံ, အဒုးခါကန့ၣ်ဒုး လၢနလံၤခွါတၢ်မၤတၢ်လဲၤဖဲလဲၣ် တဲဝဲ. သ့ၣ်ညါဘၣ် အတၢ်လဲၤဃုအီၣ်လဲၤဃးအီၣ်လၢပှဲၤပှဲၤ မုၢ်ကီးတထံၣ်ပဒီၣ်ဒံးယဲဘၣ် တဲဝဲ. ဒီးဘၣ်လီၤ တဲဝဲ နကးလၢ တဲဝဲ ယလံၤခွါန့ၣ် တဒံးဘၣ်ဂၤဘၣ်အံၤ တဲဝဲ ခါကန့ၣ်ဒုးနီၤ ကစၢ်စီၤပၤဒုးမၢလီၤ တဲဝဲ. ပှၤနီၤ ဖံမုၣ်ကမဲန့ၣ်နီၤ အိၣ်လၢအသးပူၤဒုးဝဲဒီးဝံၤတၢ်လံ. မ့မ့ၢ်သးလံၤဖိၣ်ဃဲလံၤတက့ၢ်နီၤ တထံၣ်ညါဒီးတၢ်ကဘၣ်သံဒၣ်ဟီဝဲဒီး ကစၢ်စီၤပၤတုၤလၢမၢလီၤတမီၢ်န့ၣ်န့ၣ်ဒုးနီၤ ပှၤနီၤ ဒ်သိးကစီၤပၤပျဲၢ်ဖိဘီၣ်ဖိန့ၣ်ဒုးနီၤ တဟးက့ၤယဲဘၣ်နီၤ ခိးဝဲတုၤလၢနတဲဖိၣ်ဃဲလံၤတက့ၢ်ဒုး တဟးက့ၤနၤ အိၣ်ဖဲန့ၣ်န့ၣ်ဒုး နတဲတယံာ်တမီၢ်န့ၣ်နီၤ ဖိၣ်ဃဲလံၤတက့ၢ်ဒုးနီၤ ဟးက့ၤလံနီၤ ဟးက့ၤဟဲက့ၤကွၢ်ဒၣ်ဒီးအ့ဒီး လၢသးဖံဒဲမဲာ်ညါဒီး ပှၤကူပှၤကညီအိၣ်မးလၢနတဲနွံဂၤဃိးယဲ တၢ်ဒုးက့ၤဘၣ်ကဘိဧါနီၤ. ပှၤနီၤ ဖဲန့ၣ်ဆၢကတီၢ်ဝဲကွၢ်ကၠူကွၢ်လဲၤနၤအံၤ မ့ၢ်သံသံဒၣ်ဝဲအံၤနီၤ တထံၣ်ညါန့ၣ် ဝဲဃိးထီၣ်ဒီးဝဲက့ၤလီၤနီၤ. အဝဲက့ၤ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 တုၤလၢ အဒဲခီၣ်ထံးန့ၣ် ကးဝဲ ဒီးဖံတဲဝဲ မတဂၤတဒူၣ်လဲၣ် တဲဝဲ အဟဲဃုမတၤဒုလဲၣ် တဲဝဲ. အပှၤတမ့ၢ်ဘၣ်အံၤ အဒုးတဲဝဲကစီၤပၤပျဲၢ်ဖိဘီၣ်ဖိလဲၤလဲၤလီၤ ပှၤတကျါအံၤ အဟဲဃုနၤ အမၢနက့ၤပျၢ်အခံနီၤ. ဒီးဖံ ယတမၤဘၣ်တၢ်နီတမံၤဒီး ယအိၣ်လၢယကစၢ်ကျီကျါလီၤဒီး ဒီးသ့ၣ်ညါဝဲလဲၣ် တၢ်အံၤဒုးပှၤ အံၤဒုးဖံမၤတဘၣ်လၢၤဘၣ် တဲဝဲက့ၤပျၢ်အခံန့ၣ် နမ့ၢ်တက့ၤပျၢ်အီၤဒုးခဲကိာ်ဒုး မ့ၢ်မၤသံပှၤခဲလၢာ်ဒုးနီၤ ပတအိၣ်မူဘၣ်လၢၤဘၣ်နီၤ. ဒ်သိးလၢနတဲဖိၣ်ဃဲလံၤတက့ၢ်အီၤဒုးနီၤ မၤတဘၣ်ဘၣ် မ့ၢ်ဘၣ်က့ၤပျၢ်အခံဒီးက့ၤပျၢ်ဒၣ်ဝဲနီၤ. တထံၣ်ညါန့ၣ်ဒီး အဝဲဃိးထီၣ်ဝဲဒၣ်ဒီး အဝဲက့ၤပျၢ်ဝဲနတဲ ကစီၤပၤပျဲၢ်ဖိဘီၣ်ဖိခံန့ၣ်နီၤ. အဝဲက့ၤက့ၤဒီးတုၤဝဲလၢကစီၤပၤအခူဝ့ၢ်န့ၣ်နီၤ. ဖဲန့ၣ်ဆၢကတီၢ်န့ၣ် ကစီၤပၤပျဲၢ်ဖိဘီၣ်ဖိန့ၣ်နီၤ တဲဝဲကစၢ်စီၤပၤန့ၣ်ကဲ အဒုး ခါန့ၣ်တဲဝဲကစၢ်စီၤပၤဧၢနီၤ ဘၣ်ဃးလၢ ဒ်သိးဖိၣ်ဃဲနီၤ လံၤတက့ၢ်တၢ်ဒုးနီၤ ခါကန့ၣ်ဒုးပဃုန့ၢ်နၤဘၣ်လံ တဲဝဲ. ခါကန့ၣ်ဒုးဝဲဟဲပျၢ်ပခံလံနီၤ. ပှၤနီၤ တထံၣ်ညါန့ၣ် ကစီၤပၤကိးထီၣ်ကဲဖိဒိၣ် နဟဲဒီးလၢဖါတံၢ်အိၣ်ထံၣ်ဧါနၤ တဲဝဲ. တထံၣ်ညါန့ၣ် ဝဲလဲၤထီၣ်ဝဲဒၣ်န့ၣ်နီၤ ဝဲဘါလီၤဝဲဖါတံၢ်န့ၣ် ဒီးဖါတံၢ်တဲဝဲ နကိးယၤဒုးဘၣ်ဒီးယတၢ်မနုၤလဲၣ်နၤ တဲဝဲ. အပှၤအံၤနီၤ ဖါတံၢ်ကိးနၤဒုး တၢ်လိၣ်တၢ်ထးအိၣ်ဝဲဒုး တဲဝဲ. တၢ်လိၣ်တၢ်ထးမ့ၢ်တအိၣ်ဒီး ဖါတံၢ်ဒုးတကိးနၤဘၣ် တဲဝဲ. ဒီးဖါတံၢ်ဧၢနီၤ တမ့ၢ်လၢယမၤကမူၤမၤကမၣ်နၤနီတမံၤဘၣ် တဲဝဲ. အအံၤဒီး မၤသံမၤဆါယၤတဂ့ၤ လၢန့ၣ်ဒီးယဖံသးပှၢ်ဒီးအိၣ်တ့ၢ်က့ၤတဂၤလီၤ. အါ တမ့ၢ်လၢပကမၤသံမၤဆါနၤမးဖိဒိၣ် ခါကန့ၣ်ဒုး တဲဝဲ ပှၤနီၤ ဖါတံၢ်ဒုး တၢ်လိၣ်တၢ်တဲ အိၣ်ဒီးနၤဒုး အိၣ်ညီတစဲးဖိနၤ တဲဝဲ. ဒီး တၢ်လိၣ်တၢ်တဲအိၣ်ညီမနုၤလဲၣ်နၤ တဲဝဲ. ပှၤတဒံးဘၣ်ဂၤဘၣ် တဲဝဲ. အအံၤနီၤ ဘၣ်ဃးလၢယလ့ဖးဒိၣ်တဖျၢၣ် တဲဝဲ. နတီၢ်န့ၢ်ယၤမ့ၢ်လီၤပှီၤနီၤတလိၣ်ဘၣ် တဲဝဲ. ဘၣ်ဃးလၢ ယခူယဝ့ၢ်မ့ၢ်ဂ့ၤနီၤ ဘၣ်ဃးဒ်သိးလၢယ ကျိဖိစ့ဖိမ့ၢ်ဂ့ၤနီၤ ဘၣ်ဃးလၢယဖိမုၣ်မ့ၢ်ဂ့ၤဒုးနီၤ ယကဟ့ၣ်လီၤနၤ တၢ်လၢနမိၣ်န့ၢ်သးလီသ့ၣ်တဖၣ်န့ၣ်ဒုးနီၤ ယကဟ့ၣ်လီၤနၤခဲလၢာ်လီၤနီၤ. ပှၤနီၤ ဖိၣ်ဃဲလံၤတက့ၢ်န့ၣ် ကွၢ်ဝဲ ပှၤတၢ်အံၤဒုး တီၢ်ဘၣ်ကန့ၢ်ဧါ တဲဝဲ ဖါတံၢ်စီၤပၤဧၢ, သ့ၣ်ညါဘၣ် နတီမ့ၢ်တန့ၢ်ဘၣ်လံတက့ၢ်ဒ်နၤဒီးနဖံခံဂၤဒုးနီၤ ယကမၤသံကွံာ်နၤလီၤ တဲဝဲ. နတီမ့ၢ်န့ၢ်အီၤဒုးတလိၣ်ဘၣ် ဘၣ်ဃးလၢကစီၤပၤ နမ့ၢ်သးကဲကစီၤပၤ နမ့ၢ်သးအဲၣ်ဒိးဖိမုၣ်ဧါဒုးနီၤ ယကဟ့ၣ်နၤလီၤ တဲဝဲ တဘၣ်တၢ်နီတမံၤဘၣ်. အ့ဟ့ဒီးဖိၣ်ဃဲလံတကံကနၣ်ဝဲဒၣ်ဒုး တၢ်တခါဒုး ကလိညါယၤတၢ်အံၤဒုး မၤတဘၣ်ဘၣ်. အအံၤတဲဝဲ မ့မ့ၢ်ဒ်န့ၣ်နီၤ ဖါတံၢ် နကဘၣ်ဟ့ၣ်ယၤတၢ်ဆၢကတီၢ်ဒုးတနွံတဲဝဲ. နမ့ၢ်တဟ့ၣ်ယၤတၢ်ဆၢကတီၢ်ဘၣ်ဒီး ပှၤအအံၤဒုးယမၤစၢၤနၤတသ့ဘၣ်တဲဝဲ. တၢ်ဆၢကတီၢ်တနွံမ့ၢ်ပှဲၤအီၤန့ၣ် ယကဟဲလီၤလၢနအိၣ်တထံၣ်, ယကဟဲတဲလီၤတံၢ်ဘၣ်ဃးလၢနလ့ၣ်တဖျၢၣ်န့ၣ် အဂ့ၢ်အကျိၤတစဲးဖိနီၤ. တထံၣ်ညါန့ၣ် အဝဲဘါလီၤဝဲဒ်သိးလၢ နတဲ ဖါတံၢ်ကစၢ်စီၤပၤတဂၤန့ၣ်ဝဲန့ၣ် အဝဲဟူးထီၣ်န့ၣ် အဝဲက့ၤဝဲန့ၣ်နီၤ. အဝဲက့ၤက့ၤက့ၤပှၤတုၤဝဲလၢနတဲအဖံအိၣ်န့ၣ်နီၤ. က့ၤတုၤလၢအဖံအိၣ်တထံၣ်ညါန့ၣ် အဖံတဲအီၤဒီးဖဲလီၤ, နလဲၤလၢဖါတံၢ်စီၤပၤအိၣ်ဒီးဝံၤလံ. တဲဝဲသးလဲၤဝံၤလံမး တဲဝဲဖံ, ဒီးတဲနၤတၢ်ဂ့ၢ်တၢ်ကျိၤဒုးမနုၤလဲၣ်နၤ တဲဝဲ တၢ်ဒုးဂ့ၤလၢတမၤသံနၤဘၣ်မး တဲဝဲ. အပှၤအံၤနီၤ ခါကန့ၣ်ဒုးတဲဝဲဘၣ်ဃးလၢနီၤ ဖါတံၢ်စီၤပၤတဂၤန့ၣ်နီၤ အတၢ်ကီတၢ်ခဲအိၣ်ထီၣ်နီၤ အဝဲကမၢအီၣ်ယၤတစဲးဖိတဲဝဲ. အ့ ဒီးကမၢအီၣ်နၤမတၤဒုးလဲၣ်နၤ တမ့ၢ်ဘၣ်နီၤ လၢအတ့ထီၣ်အခူအဝ့ၢ်န့ၣ် ဘၣ်လၢလ့ဖးဒိၣ်တဖျၢၣ်န့ၣ်အခါလၢ်န့ၣ် ဘၣ်ဃးလၢလ့တဖျၢၣ်န့ၣ်နီၤ အမၢကလၢယမၤလီၤပှီၤန့ၢ်အီၤန့ၣ် ဒီးမ့ၢ်ယမၤသ့ဧါတသ့ဧါဒုးနီၤ ယတဲလီၤတံၢ်ဒီးပှၤတဘူးဒံးယဘၣ်ဖံတဲဝဲ. အဒုးတဲဝဲပှၤယကဘၣ်ဃုန့ၢ်ဒ်သိးလၢနီၤ ခံခူဖးဒိၣ်နီတဖျၢၣ်တဲဝဲ. တၢ်ဒုးနီၤ ပကဃုန့ၢ်ခံခူဖးဒိၣ်ဒုးမ့ၢ်လဲၣ်ဖံ တၢ်ဒုးပကဘၣ်လဲၤဃုထးကုာ်ထးကျီဖဲလဲၣ်နၤတဲဝဲ. ပှၤနီၤ ဖဲန့ၣ်ဆၢကတီၢ်ဒီးဖံတဲအီၤ နကဘၣ်လဲၤကးလၢဒူပူၤတဝီပူၤနၤဒီးနီၤ ပှၤကညီလၢအထးကုာ်ထးကျီမ့ၢ်အိၣ်တကျးဒီး နဃ့ပှ့ၤအတၢ်ဒီးဂၤကုဂၤကုဒီးနပာ်ဖှိၣ်ထီၣ်ဒီး ယဆိကမိၣ်ဒုးနီၤ ကကဲထီၣ်ညီလၢခံခူတဖျၢၣ်ယၤဒီးနီၤ လၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤအဖံန့ၣ်နီၤ ဖီအီၣ်တ့ၤအီၣ်ဂၢၤဒီးဝံၤလၢာ်လံ. အဖံဖီအီၣ်တ့ၤအီၣ်ဂၢၤဝံၤလၢာ်တထံၣ်ညါန့ၣ်နီၤ ပှၤတဲဝဲဖံဧၢ အဒုးမ့ၢ်နမၢယလဲၤဃုဒ်သိးလၢခံခူဖးဒိၣ်န့ၣ်ဒုး ဒ်သိးလၢယကျိၣ်တအိၣ်ယစ့တအိၣ်နီတဘၣ်ဧါ အဒုး အဖံတဲအီၤ နလဲၤဃ့ဆိဘၣ်တၢ်န့ၣ်ပှၤဟ့ၣ်နၤလဲၣ်. အပှၤအံၤဖံဧၢ ခါကန့ၣ်ဒုးနီၤ ပှၤဟးဃ့ဆိဒုးဃ့ဘူၣ်ဝဲလဲၣ်နၤ, နဒၣ်ဒုးနစ့တအိၣ်နီတဘၣ်ယၤနၤ တဲဝဲ နစ့မ့ၢ်အိၣ်ဟီဒုး အတလိၣ်ဘၣ်တဲဝဲ, နဟ့ၣ်လီၤယၤဒံး နမ့ၢ်ဟ့ၣ်လီၤယၤဒီး ယမၤမ့ၢ်န့ၢ်အီၤဒီး ပှၤယကဟ့ၣ်က့ၤနၤဒၣ်ဝဲ တဲဝဲ တဘၣ်တၢ်နီတမံၤဘၣ်. အ့ဟ့ဒီးပှၤနီၤ အဖံဒုးမၤတဘၣ်ဘၣ် တၢ်ဒုးလံၤတကစၢ်ဧၢနီၤ. အဖံတဲ အဒုးဖံဒုးစ့အိၣ်တအါဘၣ်နီၤ ဖံဒုးစ့အိၣ် ထဲတဲယဲၢ်ပီလီၤ. အအံၤဒီးတဲဝဲ မၤတဘၣ်ဘၣ် နဟံးခဲလၢာ်န့ၣ် တဲဝဲ မၤလၢ နန့ၢ်ခံခူဖးဒိၣ်ဘျီန့ၣ် မ့ၢ်န့ၢ်ထံၣ်နကဲလီၤ. ပှၤတထံၣ်ညါဒီးဖိၣ်ဃဲတဲလံတက့ၢ်နီၤ သူၣ်ခုသးခုနီၤ. ကၠီထီၣ်ဝဲဒၣ်ဒီးစ့ယဲၢ်ပီန့ၣ်နီၤ ဝဲလဲၤလီၤဝဲဒၣ်ဒ်သိးလၢပှၤတဝီလၢဃၣ်ဃၢၤတဖျၢၣ်န့ၣ်နီၤ လဲၤကးဝဲ ပှၤတမ့ၢ်ဘၣ်အံၤနီၤ ဖါတံၢ်ဧၢ အအံၤဒုးဘၣ်ဃးဒ်သိးလၢတဲဝဲ သုခံခူ ဒ်သိးလၢသုထးကုာ်သုထးကျီန့ၣ် တအိၣ်ယၤတဲဝဲ. သုထးကုာ်သုထးကျီမ့ၢ်အိၣ်ဒီးတဲဝဲ နဟ့ၣ်လီၤဝဲယၤဒ်နၤ ယကပှ့ၤသုတၢ်ယဲတဲဝဲ. မ့မ့ၢ်တကံလိတပၢၤဒီးတပၢၤနီၤ တပီၢ်မ့မ့ၢ်တပၢၤတပၢၤ မ့မ့ၢ်တဘးတဘး ယကပှ့ၤဒၣ်ဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ် ပှၤဒူဖိပှၤတဝီဖိဖဲန့ၣ်နီၤ လၢအထးကုာ်ထးကျီအိၣ်သ့ၣ်တဖၣ်န့ၣ်ဒုး ဝဲဟဲဆါန့ၢ်ဝဲနတဲဖိၣ်ဃဲလံတက့ၢ်န့ၣ်နီၤ. ဟဲဆါန့ၢ်ဝဲဖိၣ်ဃဲလံတက့ၢ်န့ၣ်ဒီး ပှၤဖိၣ်ဃဲလံတက့ၢ်ဒုး န့ၢ်ဝဲဒၣ်နတဲထးကုာ်ထးကျီန့ၣ်တတဲယဲနီၤ. န့ၢ်ဝဲဒၣ်ထးကုာ်ထးကျီန့ၣ်တတဲဒုး တၢ်ဒုးအိၣ်တ့ၢ်က့ၤလၢယကဘၣ်လဲၤပိာ်ခံခူဖးဒိၣ်လီၤမုၢ်နီၤ. ကးဒီးဝဲနတဲဒူဖိတဝီဖိဖဲန့ၣ်နီၤ တမ့ၢ်ဘၣ် တဲဝဲဖါတံၢ်သ့ၣ်နီၤ မုၢ်ဂၤသ့ၣ် ဘၣ်ဃးလၢနအိၣ်ဒူပူၤတဝီပူၤတဖျၢၣ်အံၤဒုး ဒ်သိးလၢပှၤပိာ်ဃဲၤန့ၣ်တအိၣ်ယၤတဲဝဲ ဒ်သိးပှၤပိာ်တူၢ်ပှၤပိာ်ဃဲၤန့ၣ်ဒုး မ့ၢ်သုထံၣ်ဘၣ်တဂၤယၤတဲဝဲ. ဒီးပှၤတဲအီၤဒီး အိၣ်မးလၢဒ်သိးလၢတဝီခိၣ်ထီၣ်န့ၣ် အိၣ်မး ဒ်သိးဖါတံၢ်တဂၤမးနီၤ ဖါတံၢ်တဂၤန့ၣ်မ့ၢ်ဘၣ်ဃးလၢပိာ်ဃဲၤပိာ်ကျါနီၤ ပိာ်ခံခူဒုးဂ့ၤမး ပှၤတဲအီၤ. ဟ့ဒီးတဲဝဲတၢ်မ့ၢ်ဂ့ၤညါဒုး လဲၤဟ့ၣ်န့ၢ်လီၤသးယဲဒၣ်တဲဝဲ ပကလဲၤပၠးလၢအိၣ်ဒံးတဲဝဲ ယကမၢပိာ်န့ၢ်ယၤခံခူဖးဒိၣ်တဖျၢၣ်တဲဝဲ. ပှၤနီၤတထံၣ်ညါဒီး ပှၤမၤတဘၣ်ဒီးနီၤ ပှၤလဲၤဂုာ်ဝဲနီၤ ပှၤလဲၤလဲၤလဲၤတုၤဝဲဒ်သိးလၢဖါတံၢ်တဂၤအိၣ်န့ၣ်နီၤ. လဲၤတုၤလၢဖါတံၢ်တဂၤန့ၣ်အိၣ်န့ၣ်တဘျီယၤနီၤ ပှၤတဲဝဲဖါတံၢ်ဧၢ အအံၤဒုးမၤတဘၣ်တဲဝဲ ခါကန့ၣ်ဒုးယကမၢနပိာ်န့ၢ်ယၤလၢနီၤ ခံခူဖးဒိၣ်န့ၣ်တဖျၢၣ်တဲဝဲ. ပှၤနီၤ ဖါတံၢ်တဲအီၤဒီး ဘၣ်ပိာ်ကလဲၣ်နၤဖိဒိၣ်နတၢ်အံၤ သ့ၣ်ညါဘၣ် အအံၤဒုးယဟဲဟ့ၣ်နၤထးကုာ်ထးကျီဒီနုၢ်ယၤတဲဝဲ ပိာ်န့ၢ်ယၤလၢကဲထီၣ်လၢဖးဒိၣ်တဖျၢၣ်န့ၣ်ဝံၤလီၤတဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ်ဒုးတၢ်တဲအီၤနီၤ နကဘၣ်အိၣ်ခိးတၢ်ဆၢကတီၢ်ဒုး ကဘၣ်ညီလၢတဲဝဲသၢသီလွံၢ်သီညါ နိခိးမ့ၢ်တချုးဘၣ်ဒီး ဒ်သိးလၢဖါတံၢ်န့ၣ်နီၤ ဖါတံၢ်ဒုးမၤစၢၤနၤတသ့ယါဘၣ်တဲဝဲ, နအိၣ်ခိးမ့ၢ်ချုးအီၤဒုးတလိၣ်ဘၣ် မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုး ဖါတံၢ်ကမၤစၢၤနၤ ဖါတံၢ်ကမၤစၢၤနၤဒၣ်ဝဲနီၤ. ဖဲန့ၣ်ဆၢကတီၢ်ဒ်သိးလၢနတဲ ဖိၣ်ဃဲလံတကံအီၤဒုးနီၤ ဝဲအိၣ်ခိးဝဲနတဲအတူၢ်ဖးဒိၣ်ဖျၢၣ်န့ၣ်နီၤ အိၣ်ခိးအိၣ်ခိးပှၢ်တုၤလၢ နတဲဖါတံၢ်ဂၤန့ၣ် ကပီၤန့ၢ်အီၤလီၤနီၤ. ဖါတံၢ်ဂၤန့ၣ် ကပီၤန့ၢ်အီၤတထံၣ်ညါန့ၣ်နီၤ ပှၢ်နီၤ ဖါတံၢ်ဂၤန့ၣ် ပီၤဒီးပီၤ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 ဝဲဒၣ်ဝံၤလၢာ်လံနီၤ အိၣ်က့ၤလၢဘၣ်မၤကိၢ်လိၣ်ထီၣ်ဝဲဒုး ဒ်သိးလၢကတံအီၤန့ၢ်ဝဲဒ်သိးခံခိၣ်ဖးဒိၣ်ဘျီနီၤ အဝဲကကိၢ်လိၣ်ထီၣ်ဝဲလၢဘၣ်ဘၣ်န့ၣ် ပျံၤဖျိန့ၢ်ဝဲဒၣ်ဒီးအပူၤတ့ၢ် အပူၤတ့ၢ်ဒ်လၢကနၤနီၤ. တထံၣ်ညါန့ၣ်နီၤ ပှၢ်နီၤ ဖါတံၢ်န့ၣ်ပီၤဝဲဒ်သိးလၢခံခိၣ်ဖျၢၣ်နီၤ ပီၤဝဲဒၣ်နတဲသၢနံၤယဲနီၤ သၢနံၤန့ၣ်နီၤ ဒ်သိးလၢတဲဖိၣ်ဃဲလံတကံန့ၣ်ဒီးအတၢ်ပီၤစၢၤအီၤယဲနီၤ. တထံၣ်ညါန့ၣ်ဒီးပီၤဝံၤလံနီၤ ပီၤဝံၤတထံၣ်ညါန့ၣ် ပှၢ်တဲဝဲဖါတံၢ်ဧၢ အိၣ်က့ၤလၢယကဘၣ်ဃုန့ၢ်အဘိလီၤမၢ်တဲဝဲနဒၣ် နကဘၣ်ဃုန့ၢ်က့ၤအဘိဒီး နကဘၣ်ထၢထီၣ်လီၤတဲဝဲ နကဘၣ်ဆူန့ၢ်က့ၤအဘိ မ့ၢ်ဝံၤအီၤန့ၣ်ဒုးဝံၤလီၤတဲဝဲ လၢအဂုၤအဂၤဒုးတအိၣ်နီတမံၤလၢၤဘၣ်တဲဝဲ. ပှၢ်နီၤ ဖဲန့ၣ်ဆၢကတီၢ်ဒီး ဒ်သိးလၢနတဲဖိၣ်ဃဲလံတကံနီၤ အဝဲဟးဃုန့ၢ်ဝဲသ့ၣ်နီၤ လၢအဂ့ၤအမျိုးဂ့ၤတကလုာ်န့ၣ်နီၤ ဝဲထံၣ်န့ၢ်ဝဲဒ်သိးလၢ သ့ၣ်တဖိတခိၣ်န့ၣ်ဘၣ်ဒီး ကမ့ၢ်ဒ်သိးလၢနတဲ သ့ၣ်သူသ့ၣ်ဖိယၣ်ဒီးနီၤ ဝဲကွၢ်ဒီးသ့ၣ်တခိၣ်ဒီးလီၤဆီနၤတၢ်ဒုး ယမ့ၢ်မၤလၢယခံခိၣ်အဘိဒီးကလိၤညါနၤနီၤ. ပှၢ်နီၤ တထံၣ်ညါန့ၣ်နီၤ အဝဲကျီန့ၢ်ဝဲဒၣ်ဃဲးဃဲးနီၤ ကျီဝံၤတထံၣ်ညါန့ၣ်ဒီး သးဃ့ဝဲဒၣ်လၢကကနၤနၤနီၤ သးဃ့ဝဲဒၣ်ဒီးဝံၤလံနီၤ. သးဃ့ဝဲဒၣ်ဝံၤတထံၣ်ညါန့ၣ်ဒီး ပှၢ်နီၤ ဒ်သိးလၢဖါတံၢ်တၢ်ဒီးထီလီၤန့ၢ်အဘိလံ. ထီလီၤဘိဝံၤတထံၣ်ညါဒုးနီၤ ဝံၤစ့ဝံၤလ့ဒုးလၢာ်လံ. ဝံၤစ့ဝံၤလ့လၢာ်တထံၣ်ညါန့ၣ်ဒုးနီၤ ပှၢ်တဲဝဲဖါတံၢ်ဧၢ ဒုး ဘၣ်သးခုစံးဘျုးဘၣ်နၤဒိၣ်မး ခီဖျိလၢနမၤစၢၤယၤန့ၣ် ဒုးခါကန့ၣ်ဒုး ပှၤယဟဲအိၣ်ဒီးနၤဒုးထီၣ်ဘးညီတဲလွံၢ်သီယဲၢ်သီလံ. အအံၤဒုးယကဘၣ်က့ၤထီၣ်လီၤတဲဝဲ လၢန့ၣ်ဒုးယဖံအိၣ်ခိးပာ်ယၤဒ်လံအဒုးသ့ၣ်ညါဘၣ် အအံၤဒုး ယက့ၤဖဲန့ၣ်မ့ၢ်ဝံၤအီၤဒုး ယကဘၣ်လဲၤလၢကစၢ်စီၤပၤအိၣ်လီၤနီၤ. ဖဲန့ၣ်ဆၢကတီၢ်ဒီး ဝဲယီၤထီၣ်ဝဲဒၣ်ဒီးခံခိၣ်ဖးဒိၣ်တဖျၢၣ်နီၤ အဝဲဟးက့ၤဝဲန့ၣ်နီၤ. အဝဲဟးက့ၤဟးက့ၤဟးက့ၤတုၤဝဲလၢအဖံအိၣ်န့ၣ်နီၤ. အဖံထံၣ်ဒီးန့ၣ် ဒီးတမ့ၢ်ဘၣ်အံၤ လံၤဖိၣ်ဃဲဧၢနီၤ နလဲၤဒၣ်ဒီးလီၤမၢ်ညီန့ၣ်ညီ သၢသီလွံၢ်သီအံၤ အအံၤဒီးလၢခံဒုးဘၣ်ဃးဒ်သိးလၢကစီၤပၤပျဲၢ်ဖိဘီၣ်ဖိဒုးနီၤ ဟဲကိးနၤမးမး ယတဲအီၤနီၤ ယလံၤခွါဒုးတချုးဒံးဘၣ် ခါကန့ၣ်ဒီး အဝဲလဲၤဃုန့ၢ်ပှၤလၢတၢ်စုတၢ်ကဝဲၤယါဒီးနီၤ ဒ်သိးလၢကတီၤလီၤပှီၤန့ၢ်ဝဲကစီၤပၤလ့ဖးဒိၣ်တဖျၢၣ်န့ၣ် ပှၢ်နီၤ ဖဲန့ၣ်ဆၢကတီၢ်ဒီး ဝဲတဲပျးဝဲဒၣ်တဲလံၤဖိၣ်ဃဲလံတကံယါန့ၣ် လၢမုၢ်ဆ့ၣ်ထီၣ်ဒီးဒုး တၢ်တဲဒီးဝဲကစီၤပၤနီၤ ပျဲၢ်ဖိဘီၣ်ဖိဒီးဟဲဒီးလံနီၤ အ့ဟ့ဒီးကစီၤပၤဆိကမိၣ်ဒၣ်ဝဲမ့ၢ်ဝဲလဲၣ်နီၤ ဘၣ်ဃးလၢဖိၣ်ဃဲတၢ်ဒုး ယမၢဒီးဘၣ်ကျိးဘၣ်ကျံလဲၣ်နီၤ အအံၤဒုး ပျဲၢ်ဖိဘီၣ်ဖိလဲၤဃုမ့ၢ်ဘၣ်ဒီး ယကမၢဟးက့ၤမူၤန့ၢ်ယၤထံၣ်နီၤ တထံၣ်ညါဒီးပျဲၢ်ဖိဘီၣ်ဖိန့ၣ်လဲၤဝဲန့ၣ်နီၤ ဝဲလဲၤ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 ကိးဝဲ အၢဖံ အၢဖံ တၢ်ကိးဆၢဟၢတဘၣ်လီၤ တဲဝဲ ဒီးနလံၤခွါဖိၣ်ဃဲလံတကံဒီး မ့ၢ်ဟးက့ၤလံဧါနီၤ တဲဝဲ တဲဝဲဟးက့ၤလံမၢတဲဝဲ အပှၤအံၤ အအံၤဒုး ကစၢ်စီၤပၤဒုးမၢလီၤလံ တဲဝဲ မၢလဲၤလံ တဲဝဲ ပှၢ်တထံၣ်ညါဒီးနီၤ ဖိၣ်ဃဲလံတကံနီၤ ပျးထီၣ်လီၤသးခံဒီးကစီၤပၤပျဲၢ်ဖိဘီၣ်ဖိဒီးဝဲလဲၤလီၤနီၤ အဝဲလဲၤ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 တုၤဝဲလၢနတဲကစၢ်စီၤပၤအိၣ်န့ၣ်နီၤ လဲၤတုၤဝဲလၢကစၢ်စီၤပၤအိၣ်တထံၣ်ညါန့ၣ်နီၤ ပှၢ်နီၤ ကစၢ်စီၤပၤတၢ်တဲအီၤ ပှၢ်ဖိဒိၣ်ဖိၣ်ဃဲဧၢ ယအိၣ်ခိးနၤဒုးတၢ်ဆၢကတီၢ်ဒီးမုၢ်နံၤမုၢ်သီဒီးဘူးထီၣ်လံ နမၤန့ၢ်ယၤမ့ၢ်တန့ၢ်ဘၣ်ဒီးနၤဒုး ဒီးနဖံခံဂၤဒုး သုကဘၣ်သံတီတီလီၤ တဲဝဲ အဒုးတဲဝဲနကစးထီၣ်တၢ်ဖံးတၢ်မၤသ့ၣ်တဖၣ်ဒီးစံးယဲလဲၣ်နၤ တဲဝဲ ပှၢ်နီၤ ဘၣ်ဒီးကဘၣ်စးထီၣ်ခဲမုၢ်ဆ့ၣ်ဧါဒီး တဲဝဲဖါတံၢ်စီၤပၤ မ့မ့ၢ်တၢ်တဟါညါန့ၣ်နီၤ တချုးတဒါဒံးဘၣ် အအံၤဒုး ခဲမုၢ်ဆ့ၣ်န့ၣ်နီၤ မ့ၢ် ဒ်သိးလၢနလ့ဖျၢၣ်နီၤ မ့ၢ်တီန့ၢ်နၤချုး တချုးအဒုးသ့ၣ်ညါဘၣ် တဲဝဲ မ့တမံၤမ့တမံၤနီၤ နခိးကွၢ်က့ၤလၢခဲမုၢ်ဆ့ၣ်န့ၣ်ဝံၤလီၤ ပှၢ်နီၤ ဖဲန့ၣ်ဆၢကတီၢ်ဝဲတဲဒၣ်ဒီးနတဲကစၢ်စီၤပၤဒီးဝံၤနီၤနီၤ ဝဲတဲဒၣ်ဝံၤအီၤန့ၣ် ဝဲဟးက့ၤအိၣ်အိၣ်ဝဲဒၣ်လၢအဒဲန့ၣ်နီၤ ဝဲဟးက့ၤအိၣ်ဝဲဒၣ်လၢအဒဲအီၤန့ၣ် ဝဲတဲဝဲဖံန့ၣ် ဖံဧၢ အအံၤဒုးခဲမုၢ်ဆ့ၣ်ဒုးနီၤ ဂဲၤဆၢထၢၣ်ဖီန့ၢ်ယၤမ့ၤဖိထံဖိဒုးမ့ၢ်ဂ့ၤနီၤ ယကဘၣ်လဲၤလၢနတဲကစၢ်စီၤပၤအိၣ်နီၤ ခဲမုၢ်ဆ့ၣ်န့ၣ် ယကဘၣ်လဲၤဂီၤ ဝဲတဲဝဲဒၣ်ကန့ၣ်ဝံၤအီၤန့ၣ်နီၤ လၢမုၢ်ဆ့ၣ်ထီၣ်ဒီးတဂီၤနီၤ ဒ်သိးလၢနတဲ ဖံမုၣ်ကမဲနီၤ ဂဲၤဆၢထၢၣ်ဖီဝဲမ့ၤဂီၤမးနီၤ ဖီဝဲမ့ၤတ့အီၣ်တ့အီတမံၤလၢာ်လံနီၤ, တ့အီၣ်တ့အီမ့ၢ်တထံၣ်ညါန့ၣ်နီၤ ပှၤတဲဝဲဒၣ် လံၤဖိဃဲန့ၣ် ကဲလံၤဖိဃဲဧၢနီၤ, ခါကန့ၣ်ဒုးနီၤ ဂဲၤဆၢထၢၣ်အီၣ်မ့ၤအီထံအီၤ တဲဝဲ, နတဲမ့ၢ်ဒ်သိးလၢကစၢ်စီၤပၤန့ၣ် မၢလီၤနၤဒ်မ့ၢ်ဧါ, နကဘၣ်လဲၤလၢကစၢ်စီၤပၤအိၣ်တမ့ၢ်ဧါ. တဲဝဲမ့ၢ် ယကဘၣ်လဲၤလၢကစၢ်စီၤပၤအိၣ် တဲဝဲဖံဧၢ. တထံၣ်ညါန့ၣ်နီၤ အီၣ်မ့ၤအီထံဒုးဝံၤလံ ဘိၣ်ထီၣ်ဝဲဒၣ်ဒီးအမ့ၤဘိၣ်ဖိန့ၣ်တဘိၣ်နီၤ, ဝံထီၣ်ဝဲဒၣ်ဒီးအခံခူဖးဒိၣ်တဖျၢၣ်န့ၣ်နီၤ, တထံၣ်ညါဃိးထီၣ်ဒီးလဲၤဝဲန့ၣ်နီၤ. ဝဲလဲၤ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 လီၤတုၤလၢနီၤ သဝီပူၤန့ၣ်နီၤ ဒူဖိတဝီဖိစံးအီၤဒီး နကလဲၤဖဲလဲၣ်နီၤ တဲဝဲခွါဖိဃဲနီၤ, ဝံထီၣ်မးဒီးခံခူဖးဒိၣ်တဖျၢၣ် ပှၤသ့ၣ်ညါလၢၤဘၣ်နီၤ, ခါကန့ၣ်တဲဝဲကစၢ်စီၤပၤဒုးမၢယၤနီၤ, မၢယလဲၤတီၢ်န့ၢ်အီၤလ့ဖးဒိၣ်တဖျၢၣ်န့ၣ် အအံၤဒုး ဒ်သိးလၢကစီၤပၤတၢ်ကလုၢ်လီၤဒုး ပှၤယကဘၣ်လဲၤလီၤနီၤ, ယမ့ၢ်တလဲၤဘၣ်ဒုးတသ့ဘၣ်. ဖဲန့ၣ်ဆၢကတီၢ်ဝဲလဲၤဝဲန့ၣ်နီၤ, အဝဲလဲၤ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 တုၤဝဲလၢနတဲကစၢ်စီၤပၤအိၣ်န့ၣ်နီၤ, လဲၤတုၤဝဲလၢကစၢ်စီၤပၤအိၣ်တထံၣ်ညါန့ၣ်နီၤ ပှၤနီၤ ကစၢ်စီၤပၤတဲအီၤ နဟဲတုၤလံမၢ တဲဝဲဖိဒိၣ်, တဲဝဲဟဲတုၤလံ တဲဝဲ. အပှၤတမ့ၢ်ဘၣ်ဖါတံၢ်ဧၢ, တၢ်ဒုးယကဘၣ်ထီၣ်ကွၢ်ပၠးလၢနလ့တဖျၢၣ်အခိၣ်ဒံးဧါဒီးနီၤ တဲဝဲ. အါဒီးနမ့ၢ်ထီၣ်ကွၢ်ဒီးထီၣ်ကွၢ်ယၤလိၣ်ဝဲလဲၣ်နၤ တဲဝဲဖိဒိၣ်ဖိဃဲ. တထံၣ်ညါန့ၣ်နီၤ ပှၤဖိဃဲလံတက့ၢ်နီၤ ပဃးထီၣ်လံနီၤ, ပဃးထီၣ်ပဃးထီၣ်ပှၢ်နီၤ ထီၣ်ဝဲဒၣ်မုၢ်ထူလံနီၤ, ထီၣ်မုၢ်ထူလံဒီး ထီၣ်တတုၤဒုး ပှၤပီၣ်တုၤညီဖးဖီဖိလီၤဒီး တၢ်ဒုးကမၣ်လံဧါဒီးနီၤ, အိၣ်ဘှံးအိၣ်သါဝဲဒၣ်ဖဲန့ၣ်တကၠိဖိန့ၣ် အဝဲစဲးထီၣ်လီၤဝဲန့ၣ်နီၤ, အဝဲထီၣ်ထီၣ်တုၤလၢ တဲအခိၣ်ဒီတထံၣ်ညါန့ၣ်နီၤ, ပှၢ်နီၤ မုၢ်ဘၣ်န့ၢ်အီၤနီၤ, မုၢ်ဘၣ်န့ၢ်အီၤဝဲန့ၣ် ဖိၣ်ဃဲဒုးဆိကမိၣ်ထီၣ်ဝဲတၢ်ဒုး တမ့ၢ်လၢယတီၢ်ဘၣ်လၢၤဘၣ်, ယကဘၣ်က့ၤလီၤတဲကျၢၤဆိကစၢ်စီၤပၤ, လၢခဲမုၢ်ဆ့ၣ်မးဒီး ယမ့ၢ်ဘၣ်တီၢ်ဒီး ယကဟဲထီၣ်တီၢ်နီၤ. တထံၣ်ညါန့ၣ်ဒီး ပှၢ်နီၤ အဝဲဃိးထီၣ်ဒီး အဝဲက့ၤလီၤဝဲန့ၣ်နီၤ, အဝဲက့ၤလီၤက့ၤလီၤတုၤဝဲလၢနတဲကစၢ်စီၤပၤအိၣ်န့ၣ်, က့ၤလီၤတုၤလၢကစၢ်စီၤပၤအိၣ်တထံၣ်ညါန့ၣ်ဒီး ပှၢ်တဲဝဲကစၢ်စီၤပၤဧၢ, မ့မ့ၢ်တၢ်တနၤညါအတီၢ်ပူၤန့ၣ်နီၤ ယတီၢ်နၤဒုးတချုးဒံးဘၣ်, လၢခဲမုၢ်ဆ့ၣ်မးဒီး ယမ့ၢ်ဘၣ်တီၢ်န့ၢ်နၤဒီး ယကတီၢ်နၤဒၣ်ဝဲ တဲဝဲ. အါ မ့မ့ၢ်ကန့ၣ်ဒုး တဲဝဲဖိဒိၣ်ဖိၣ်ဃဲဧၢ လၢဂီၤဒုး နကဘၣ်ဟဲမူနီၢ်နီၤ, နမ့ၢ်တဟဲဘၣ်ဒုးတသ့ဘၣ်, အါ တဘၣ်လိၣ်ကိၢ်ဘၣ် တဲဝဲဖါတံၢ်စီၤပၤ, ခဲမုၢ်ဆ့ၣ်န့ၣ် ယကဟဲပၢၢ်ထီၣ်ဂီၤနီၢ်ကုလီၤ. ပှၢ်နီၤ ဖဲန့ၣ်ဆၢကတီၢ်ဒ်သိးလၢနတဲ ဖိၣ်ဃဲလံတက့ၢ်အီၤန့ၣ် အဝဲက့ၤဝဲန့ၣ်နီၤ, အဝဲက့ၤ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 တုၤဝဲလၢအဖံအိၣ်န့ၣ်နီၤ, အဖံတဲအီၤဖဲလီၤ, နတဲမ့ၢ်နကလဲၤတီၢ်လၢ နကလဲၤတီၢ်လ့ဒီး နဟးက့ၤပၢၢ်ထီၣ်ဒီးလံ တဲဝဲဒီး မုၢ်ဘၣ်လါဘၣ်လံဖံ, တၢ်မ့ၢ်တၢ်ဒုး ယထီၣ်ပာ် ဘၣ်ဃးလၢ ယတၢ်ဖိတၢ်လံၤန့ၣ်နီၤ ယလဲၤထီၣ်ပာ်လၢလ့တဖျၢၣ်အခိၣ်အံၤ တဲဝဲ. အီ ကန့ၣ်ဃီဧါ တဲဝဲ. လၢခဲမုၢ်ဆ့ၣ်မးဒီး ယကလဲၤတီၢ်နီၤ. ပှၢ်နီၤ မုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲလံတက့ၢ်န့ၣ်နီၤ, ဃိးထီၣ်လံနီၤ, ဃိးထီၣ်တထံၣ်ညါန့ၣ် အဝဲလဲၤဝဲန့ၣ်နီၤ, အဝဲလဲၤလဲၤလဲၤတုၤဝဲန့ၣ် ပဃးထီၣ်ဝဲလ့ဖးဒိၣ်တဖျၢၣ်န့ၣ်နီၤ, ပဃးထီၣ်ပဃးထီၣ်ဒီး ပှၤလၢပဃးထီၣ်တုၤဒီးနီၤ ဒ်သိးလၢလ့တဖျၢၣ်န့ၣ်အခိၣ်န့ၣ်နီၤ ကဲဝဲဒ်သိးလၢနီၤ ပှၢ်မုၢ်သီထိဒုးဖးဒိၣ်တလိၣ်ယဲနီၤ, တၢ်ဖိတၢ်လံၤန့ၣ် ဟဲဝဲလီၤဝဲနတဲဒ်သိးလၢဖိၣ်ဃဲခံခူဖျၢၣ်န့ၣ်နီၤ, လီၤကီဒၣ်ယဲနီၤ ဒ်သိးတၢ်အုးတဒူၣ်လီၤကီဒၣ်ဒုးကၠီဝဲတန့ၢ်ဘၣ်နီၤ, ပှၢ်နီၤ တထံၣ်ညါန့ၣ်ဒုး ဖိၣ်ဃဲလံတက့ၢ်ဟဲထီၣ်တုၤဝဲဒီး တၢ်ဖိတၢ်လံၤသ့ၣ်တဖၣ်နီၤ စံၣ်ဒုးလီၤမၢ်ပ့ၤနီၤ, ပှၢ်နီၤ ဖိၣ်ဃဲနီၤ ဖိၣ်ဃဲလံတက့ၢ်နီၤ ဆိကမိၣ်ဆိကမိၣ်တၢ်ဒ်တၢ်အံၤ ယကဘၣ်တီၢ်လီၤဖဲလဲၣ်တပၤလဲၣ်နီၤ တၢ် ယမ့ၢ်တီၢ်လီၤလိၤလိၤလၢကစီၤပၤအိၣ်တပၤဒုးနီၤ ခဲကိးဒီးကဘၣ်သံဒီးအပျဲၢ်ဖိဘီၣ်ဖိ အခူအဝ့ၢ်ဒီးကဟးဂီၤ တၢ်ဒုးမၤတဘၣ်ဘၣ်. အ့ဟ့ဒီး ဆိကမိၣ်သးတၢ်တနံၤညါ တၢ်တဟါညါဒီး ယကစးထီၣ် ယကတီၢ်လီၤဒီး တၢ်ဒုးယကဘၣ်က့ၤတဲလီၤတံၢ်ထီၣ်ဒီးနီတစဲးဖိနၤ, တထံၣ်ညါန့ၣ်နီၤ ဖိၣ်ဃဲလံတက့ၢ်န့ၣ် ဃိးထီၣ်န့ၣ် အဝဲက့ၤလီၤလီၤနီၤ, အဝဲဟးက့ၤလီၤဟးက့ၤလီၤတုၤဝဲလၢကစၢ်စီၤပၤအိၣ်န့ၣ်နီၤ, ကစၢ်စီၤပၤထံၣ်ဒီး ဒီးဖဲလီၤ တဲဝဲဖိဒိၣ်ဖိၣ်ဃဲ, နတဲမ့ၢ်နကတီၢ်လၢနကတီၢ်လ့ဒီး ဒီးနရၤဒီးနဟဲတနံၤနံၤဒီး နထီၣ်လီၤထီၣ်လီၤဖဲလဲၣ် တဲဝဲ. အပှၤအံၤနီၤ တဒံးဘၣ်ဂၤဘၣ်အံၤ တဲဝဲဖါတံၢ်စီၤပၤဧၢ, တမ့ၢ်ဘၣ် ယကအဲၣ်ဒိးစံးပၠးနၤထံၣ်လၢဒ်သိးလ့တဖျၢၣ်အချၢ လၢန့ၣ်တပၤန့ၣ် ပှၤဒူပှၤတဝီန့ၣ် မ့ၢ်အိၣ်ယၤ တဲဝဲ, ဒ်သိးလၢပှၤခူပှၤဝ့ၢ်ကၠီလိၣ်စီၤပၤန့ၣ်အိၣ်ယၤ, မ့ၢ်အိၣ်ဒုးတဲ အအံၤဒုးမ့ၢ်လီၤဘၣ်ပှၤခူပှၤဝ့ၢ်မ့ၢ်ဂ့ၤနီၤ ပှၤဒူပှၤတဝီမ့ၢ်ဂ့ၤဒုးနီၤ ပှၤမ့ၢ်ဟဲမၤ မ့ၢ်ဟဲဒုးနၤ မ့ၢ်ဟဲမၤနၤန့ၣ် ခဲကိးဒုးနမၤတသ့ဘၣ် တဲဝဲ. ဒီးတဲဝဲ မ့မ့ၢ်ကန့ၣ်ဒုး ယဆိကမိၣ်ဒုးအတအိၣ်ဘၣ်အံၤ တဲဝဲဖိဒိၣ်, ဒီးအမ့ၢ်တမံၤမ့ၢ်တမံၤဒီး တဲဝဲ နတီၢ်လီၤလၢဖါတံၢ်အိၣ်တပၤန့ၣ်ဝံၤလီၤ တဲဝဲ. အပှၤအံၤ ဖါတံၢ်ဧၢ, ပတီၢ်လီၤလၢနအိၣ်တပၤဒုနီၤ ပတီၢ်တဘူၣ်ဘၣ်. မ့ၢ်ဘၣ် ဘၣ်ဒိဘၣ်ထံးဒီးဒူဖိတဝီဖိမ့ၢ်ဂ့ၤနီၤ, ဒ်သိးလၢနပျဲၢ်ဖိနဘီၣ်ဖိမ့ၢ်ဂ့ၤဒုနီၤ, ကကဲထီၣ်တၢ်ကီတၢ်ခဲ အအံၤဒုတဲဝဲ လၢန့ၣ် တဲလၢန့ၣ်တပၤန့ၣ်ဒု ပှၤမ့ၢ်တအိၣ်ဘၣ်ဒီး ယကပျၢ်လီၤလၢန့ၣ်တပၤလီၤတဲဝဲ. တထံၣ်ညါဒုဝဲတဲလီၤတံၢ်လိာ်သးဒုဝံၤလံနီၤ. တဲလီၤတံၢ်လိာ်သးဝံၤတထံၣ်ညါန့ၣ်နီၤ ဒ်သိးလၢနတဲ ဖိၣ်ဃဲလံၤတကံနီၤ အဝဲက့ၤထီၣ်လီၤနီၤ. ဝဲက့ၤထီၣ်က့ၤထီၣ်တုၤဝဲလၢနတဲလ့တဖျၢၣ်န့ၣ်အခိၣ်န့ၣ်နီၤ, က့ၤထီၣ်ဝဲတုၤဝဲဒၣ်လၢလ့တဖျၢၣ်န့ၣ်အခိၣ်န့ၣ်နီၤ ဝဲစးထီၣ်တီဝဲဒၣ်လံနီၤ, တီဝဲထံၣ်အီၤနၤထါ တၢ်ပီၤညီတက့ၢ် လီၤသးညါဟု, ထံၣ်ညါန့ၣ်တီထီၣ်ဝဲထါ လၢ လ့က့န့ၣ်ဖျိးတက့ၢ် လီၤသးညါကြီနီၤ. ပှၢ်နီၤ အဝဲတီတီတီနၤနီၤ အိၣ်ညီတကၠိဖိယဲနီၤ, အိၣ်တကၠိဖိနီၤ ပှၤတၢ်ဃူဃူညီ ဒ်သိးလၢနတဲကစီၤပၤအဝ့ၢ်ခိၣ်န့ၣ်နီၤ ထံၣ်ညါန့ၣ်ဒီး ပှၤဖိၣ်ဃဲကွၢ်ထီၣ်ဒီးတၢ်ဒီးဘၣ်လံဧါဒီး တၢ်ယမ့ၢ်တီယံာ်ယံာ်ဒ်လၢာ်ဝဲတၢ်အံၤ, တထံၣ်ညါဝဲန့ၣ် ပှၢ်နီၤ ဝဲဃုာ်ဒီးန့ၣ် အဝဲက့ၤလီၤဝဲန့ၣ်နီၤ. အဝဲက့ၤလီၤက့ၤလီၤတုၤဝဲလၢနတဲကစီၤပၤအိၣ်န့ၣ်နီၤ, ဝဲက့ၤလီၤတုၤဝဲလၢကစီၤပၤအိၣ်တထံၣ်ညါဒီး အဝဲတဲဝဲကစၢ်စီၤပၤဧၢနီၤ ခါကန့ၣ်ဒုတဲဝဲ ဘၣ်ဃးလၢနလ့တဖျၢၣ်ဒုနီၤ ယတီဆိနၢ်တကုလီၤတဲဝဲ, ယမ့ၢ်တီခဲလၢာ်ဒုခဲကီးဒီး တၢ်ကိၢ်မ့ၢ်ဆါဒုခဲကီး နကတဲဒီးလၢနမၤတပ့ၢ်ဘၣ်. မ့မ့ၢ်လၢနလိအီၣ်ဘုနလိအီၣ်ဟုဒုနီၤ တထံၣ်ညါဒုနီၤ တဘၣ်လိကိၢ်တဘၣ်လိဂီၤလၢၤဘၣ်. ဘၣ်ဃးလၢဘုဖိဟုဖိန့ၣ်တဲဝဲ အီၣ်ဘၣ်ထံအီၣ်ဘၣ်နိန့ၢ်ဘၣ်ကလံၤဒု န့ၢ်ဘၣ်တၢ်ကိၢ်ဒုနီၤ ကနၤလီၤနီၤ. ဘၣ်ဃးလၢ ဒ်သိးလၢနကလိအီၣ်ဘုန့ၣ်တဲဝဲ, ဒ်သိးလၢနကလိအီၣ်ဘုဒုနီၤ တဘၣ်လိကိၢ်လၢၤဘၣ်တဲဝဲ, နဘုသၣ်ဒုတဲဝဲ ကအိၣ်ကၠီၤမဲာ်ခဲဒီး နယီၢ်ကမုာ်ဒီး နကအီၣ်ဘၣ်က့ၤလၢမ့ၤဝါဝါလီၤနီၤ. ဝဲတဲဝဲဒၣ်စီၤပၤယါန့ၣ်န့ၣ်နီၤ တထံၣ်ညါန့ၣ်ဒီး ဝဲဃုာ်ဒီးဝဲက့ၤဝဲန့ၣ်နီၤ. အဝဲက့ၤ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 တုၤဝဲလၢနတဲဖံမုၣ်ကမဲအိၣ်န့ၣ်နီၤ, က့ၤတုၤလၢဖံမုၣ်ကမဲအိၣ်တထံၣ်ညါန့ၣ်နီၤ ပှၢ်နီၤ ဖံမုၣ်ကမဲတဲအီၤဖဲလီၤတဲဝဲ လံၤဖိၣ်ဃဲ, တဲဝဲ ယလဲၤတီန့ၢ်ကစီၤပၤအခူအဝ့ၢ် ဘၣ်ဃးလၢလ့တဖျၢၣ်ဒီးဝံၤလံအဖံတဲဝဲ, နတီချ့လီၤတဲဝဲ သ့ၣ်ညါ, ဒီးပတီမၤဘၣ်ညီမၤတနံၤမုၢ်လၢပပှ့ၤယမၢတဲဝဲ, သးခိးကွၢ်ပၠးဒ်နီၤ ခဲမုၢ်ဆ့ၣ်တမ့ၢ်အတၢ်လိအီၣ်ဘုလိအီၣ်ဟုကသ့ယၤနီၤ. ဝဲခိးကွၢ်ဒၣ်န့ၣ်နီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဘၣ်ဃးလၢကစီၤပၤအခူအဝ့ၢ်တဖျၢၣ်နီၤ မုၢ်ဆဲးလီၤဒုးဂီၤမးနီၤ. မုၢ်ဆဲးလီၤတထံၣ်ညါန့ၣ်နီၤ ကစီၤပၤနီၤ သူၣ်ခုသးခုနီၤ ပှၤ မ့တမ့ၢ်လၢတဲဝဲသးဖိဒိၣ်ဖိၣ်ဃဲနီၤ လံတကံဘၣ်ဒီးဘၣ်ဃးလၢနီၤ ဘုဒုးနီၤ ပလိအီၣ်တသ့ဘၣ်နီၤ. ဖဲန့ၣ်ဆၢကတီၢ်န့ၣ် ဝဲလိအီၣ်ဒၣ်ဘုန့ၣ်နီၤ ဝဲလိလိဝဲဒၣ်နီၤ ပှၤယီၢ်ဝဲဒၣ်နီၤ အီၣ်ဘၣ်က့ၤဝဲဒၣ်နတဲလၢဘုသးလၢဂ့ၤဂ့ၤလီၤနီၤ. အီၣ်ဘၣ်ဘုသးလၢအဝါဝါလီၤနီၤ. ပှၢ်နီၤ တၢ်တဲဒီးဝဲကစီၤပၤလီၤနီၤ မ့ၢ်ပှၤတဂၤလၢအအဲၣ်အါဆံၣ်အါယဲနီၤ တၢ်ကိးတဘၣ်တမံၤ တၢ်ခုတဘၣ်တမံၤနီၤ ပှၢ်ဝဲအိၣ်အိၣ်တၢ်န့ၣ်ထီၣ်ဘးညီလၢနတဲ ဒီဒီလါယဲနီၤ. ထီၣ်ဘးလၢဒီဒီလါနီၤ ပှၢ်နီၤ ကစီၤပၤနီၤ တူၢ်တၢ်ကိၢ်တန့ၢ်လၢၤဒီး အံၤဟ့နီၤ တၢ်အံၤဒုး ပှၢ်ယကဘၣ်မၢဒီး ယဖိဒိၣ်ဖိၣ်ဃဲဒၣ်ဒုးမၤစၢၤယၤလီၤသုတဲဝဲ, မ့ၢ်နမၤစၢၤယၤဘၣ်ဒုး ပှၢ်အံၤဒုး တၢ်ကိၢ်တဘၢဘၢဒုးနီၤ ယမၤသ့မၤဘၣ်ဝဲလံနီၤ. တထံၣ်ညါန့ၣ်နီၤ ဝဲကိးဝဲအပျဲၢ်ဖိဘီၣ်ဖိန့ၣ်နီၤ, ကဲ ပျဲၢ်ဖိဘီၣ်ဖိ, အံၤဒုးတဲဝဲ မၤတဘၣ်ဘၣ်, လဲၤကိးဒီးတဲဝဲဖိဒိၣ်ဖိၣ်ဃဲဒ်တဲဝဲ ပှၢ်တထံၣ်ညါန့ၣ်ဒုး ပျဲၢ်ဖိဘီၣ်ဖိဒုးဃုာ်ဒီးလဲၤဝဲန့ၣ်နီၤ. ဝဲလဲၤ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 ဝဲတုၤလၢနတဲဖိၣ်ဃဲအိၣ်န့ၣ်နီၤ, လဲၤကိးဝဲ အၢ ဖိဒိၣ်ဖိၣ်ဃဲ, အၢ ဖိဒိၣ်ဖိၣ်ဃဲ, တၢ်ကိးဆၢ ဟၢ တဘၣ်လီၤတဲဝဲဖါတံၢ်, အပှၤအံၤနီၤ တမ့ၢ်ဘၣ်အံၤ ခါကန့ၣ်ဒုးကစၢ်စီၤပၤဒုးဘၣ်လီၤနၤဒီးလံတဲဝဲ, မၢဒီးနလဲၤဒီးလံတဲဝဲ အံၤဟ့ဒီး ယမၤန့ၢ်အတၢ်ဖံးတၢ်မၤဒီးလၢပှဲၤလံဒီး တဲလၢကဒုးအဲၣ်ယၤဒီးဖိမုၣ်ဒီးတထံၣ်တဲယၤတၢ်နီတမံၤဘၣ်, ခါကန့ၣ်ဒီးမၤလီၤဒီးယၤဒီးလံဒီး အတၢ်လိၣ်တၢ်ထးအိၣ်ညီမနုၤလဲၣ်နၤတဲဝဲတၢ်အံၤဒုး, ပှၢ်ပတသ့ၣ်ညါယဘၣ် တဲဝဲဖိဒိၣ်ဖိၣ်ဃဲဧၢ, နကဘၣ်လဲၤလၢနကစၢ်လီၤ တၢ်မံၤမ့ၢ်တမံၤန့ၣ်တဲဝဲ, တထံၣ်ညါန့ၣ်နီၤ ဖိဒိၣ်ဖိၣ်ဃဲန့ၣ်လဲၤဝဲန့ၣ်နီၤ, ဝဲလဲၤလဲၤလဲၤတုၤဝဲလၢကစီၤပၤအိၣ်န့ၣ် ဘၣ်လီၤဝဲကစၢ်စီၤပၤန့ၣ်, ဒီးတမ့ၢ်ဘၣ်အံၤ တဲဝဲဖါတံၢ်စီၤပၤဧၢ, တၢ်လၢနမိၣ်န့ၢ်သးလီဒီး ယမၤနၤဒီးဝံၤလံဒီး တဲဝဲခါကန့ၣ်ဒီး နမၢလီၤယၤဒုးဒီး နတၢ်လိၣ်တၢ်ထးအိၣ်ဒီးမနုၤလဲၣ်နၤတဲဝဲ, အပှၤအံၤနီၤ တၢ်လိၣ်အိၣ်ဝဲဒီး တဲဝဲဖိဒိၣ်, ပတၢ်လိၣ်ပတၢ်ထးမ့ၢ်တအိၣ်ဘၣ်ဒီး ပအိၣ်ပကလဲၤကိးနၤယါန့ၣ်ဒီး ပကိးနၤမုာ်ဝဲလဲၣ်, တၢ်အံၤမးပတၢ်လိၣ်ပတၢ်တဲအိၣ်မးဒီးပကိးနၤလီၤနီၤ, ဒီးနကိးယၤဒီးဘၣ်ဒီးယတၢ်မနုၤလီၤတဲဝဲ အ့နီၤ တဒံးဘၣ်အဂၤဘၣ် တဲဝဲ ယအိၣ်ယခူၣ်ယဝ့ၢ်တဖျၢၣ်ဒုးနီၤ ပှၤတၢ်ကိၢ်ပသ့မး ယသးကိးမုၢ်နံၤကိးမုၢ်နံၤနီၤ, ယမၤဘၣ်ပ့ၢ် ယမၤဘၣ်ကဲ ယမၤဘၣ်ကီလဲၣ်လံတဲဝဲ, အဒုးနကဘၣ်မၤခုၣ်န့ၢ်ကယၤဒုး တဲဝဲ နကဘၣ်ဆီထီၣ်က့ၤလ့တခါယၤဒုး, ပှၤနီၤ ဖိၣ်ဃဲဒုးဆိကမိၣ်ထီၣ်ဝဲလၢသးပူၤ တၢ်ဒုးကမၣ်လံဧါဒီး တဲဝဲန့ၣ်ကစီၤပၤတဂၤဒုးမ့ၢ် တၢ်ခိၣ်နူာ်တမၤတၢ်ဘၣ်ဟါ တၢ်ပတီၢ်ဟးဂီၤဝံၤလံ မၢက့ၤလၢက့ၤထီထီၣ်ပထီထီၣ်ဘၣ်နီၤ. ဝဲတဲဝဲ နတဲဖါတံၢ်စီၤပၤန့ၣ် ဒီးဖါတံၢ်စီၤပၤတဲဝဲ နၤတဂၤမ့ၢ် နခိၣ်နူာ်တရံးလၢၤဘၣ်ဟီ တဲဝဲ မ့ၢ်နတပအံၤဘၣ်ဟီ တဲဝဲ နတီၢ်လီၤပှီၤဝံၤလံ နက့ၤထီထီၣ်က့ၤနၤကန့ၢ်န့ၣ်ကသ့ယၤ တဲဝဲ. နဆိကမိၣ်ဝဲမ့ၢ်ထံမး တဲဝဲ. န့ၢ်ဧါတန့ၢ်ဧါဒုး နကဘၣ်မၤတုၤလၢန့ၣ် တဲဝဲ. နမၤမ့ၢ်တန့ၢ်ဘၣ်ဒုး ဒ်သိးလၢအပူၤကွံာ်ယတဲနၤ နၤဒီးနဖံခံဂၤဒုးနီၤ ယကယါဝဲလၢပျၢ်လီၤ တဲဝဲ. နမၤမ့ၢ်န့ၢ်အီၤန့ၣ်တလိၣ်ဘၣ် တဲဝဲ. နမၤမ့ၢ်န့ၢ်အီၤန့ၣ် ဘၣ်ဃးလၢယဖိမုၣ်ဒုးနီၤ ယကဟ့ၣ်နၤဒၣ်ဝဲ တဲဝဲ. နမၤမ့ၢ်တန့ၢ်ဘၣ်ဒုး ဝဲဒုးနတၢ်ဘူၣ်ဒီးနကယါလီၤနီၤ. ပှၤနီၤ ဖိၣ်ဃဲလံတက့ၢ်ဒုးနီၤ တထံၣ်ညါနီၤ မဲာ်တမုာ်နါတမုာ်လၢၤဘၣ်နီၤ. ဝဲဟးက့ၤဝဲလၢအဖံအိၣ်န့ၣ်, ဝဲဟးက့ၤဝဲလၢအဖံအိၣ်ဒီးအဖံစံးအီၤဒီး ဘၣ်ဒီးယတၢ်မနုၤလဲၣ်နီၤ တဲဝဲလံၤဖိၣ်ဃဲလံတက့ၢ် ပှၤဖံဧၢ, တသ့ၣ်ညါလၢၤဘၣ် တဲဝဲ, န့ၢ်ထီၣ်ဒီးကစၢ်စီၤပၤတဂၤဒုး ကမၣ်လံဧါဒီးနီၤ, လ့ဒီးမၢပတီၢ်န့ၢ်အီၤ ပတီၢ်န့ၢ်အီၤဝံၤလံ, ပတီၢ်န့ၢ်အီၤဝံၤဒီးမၢဒီးလၢနီၤ ပက့ၤထီထီၣ်န့ၢ်အီၤနီၤ. တထံၣ်ညါန့ၣ်ဒုး ပှၤနီၤ ဖိၣ်ဃဲလံတက့ၢ်နီၤ ဆိကမိၣ်ဒၣ်ဒုးတမုာ်လၢၤဘၣ်နီၤ. ဘၣ်တနံၤန့ၣ်နီၤ ဝဲဝံထီၣ်ဝဲဒၣ်ဒီးထၢၣ်ဖိတဖျၢၣ်ဒီး ဝဲလဲၤထီၣ်ဝဲလၢ တဲလ့တဖျၢၣ်န့ၣ်အခိၣ်န့ၣ်နီၤ, ဝဲလဲၤထီၣ်ဝဲဒၣ်လၢလ့တဖျၢၣ်န့ၣ်အခိၣ်န့ၣ် ဝဲလဲၤထီၣ်ဃ့ဝဲဒ်သိးလၢနီၤ တၢ်ထံတၢ်တီကစၢ်အိၣ်လၢမူခိၣ်န့ၣ်နီၤ. ဝဲချံးလီၤဝဲဒၣ်အခီၣ်န့ၣ်, ဝဲချံးလီၤဝဲဒၣ်အခီၣ်ဒီး ဝဲဃ့ထီၣ်ဝဲနီၤ တၢ်ထံတၢ်တီကစၢ်ဧၢ, အအံၤဒုး မၤတဘၣ်ဘၣ်နီၤ, ခါကန့ၣ်နီၤ ဘၣ်ဃးလၢကစီၤပၤတဂၤဒုးနီၤ လ့တဖျၢၣ်နီၤ ယထီန့ၢ်က့ၤအီၤမ့ၢ်တသ့ဒ်သိးလၢအလီၢ်ဘၣ်ဒုးနီၤ ကမၤသံကွံာ်ယၤလီၤ. အအံၤဒုး ဝံသးစူၤနီၤ မၤစၢၤဘၣ်ယၤယဲနီၤ, ယၤဒုးယအိၣ်ဒီးယဖံခံဂၤလီၤ, ပှၤမၤနၢၤပှၤမၤအီၣ်ဃီယၤဒိၣ်မးနီၤ. ဝဲထုကဖၣ်သးကမဲာ်ဖဲန့ၣ်ဝံၤတကၠိဖိဒီးနီၤ ဒ်သိးလၢ နတဲပှၤပိာ်မုၣ်လၢဒိၣ်တၢ်ဃံဃံလၤလၤန့ၣ် ဟဲလိၣ်ဖျါထီၣ်လၢအမဲာ်ညါန့ၣ်တဂၤနီၤ. ပှၤနီၤ ဖဲန့ၣ်ဆၢကတီၢ်ဒီး ဒ်သိးလၢနတဲဖိၣ်ဃဲလံတက့ၢ်ကွၢ်ဒၣ်ဒီးအံၤ ပှၤပိာ်မုၣ်တဂၤန့ၣ်နီၤ ဘၣ်ထံၣ်ဘၣ်နီတဘျီလဲၣ်နီၤ. ဒီးဒ်သိးဖိၣ်ဃဲလံတက့ၢ်န့ၣ် စံးဝဲဒၣ်ဒီး နကဲမတၤလဲၣ်နီၤ ခွါမုၣ်ဧၢနီၤ, နဃ့ထီၣ်တၢ်မၤစၢၤမိၢ်ကီၢ်န့ၣ် ယနၢ်ဟူဒီး ယဟဲလိၣ်ဖျါထီၣ်သးဒီးယကမၤစၢၤနၤ. ပှၤနီၤ ဖဲန့ၣ်ဆၢကတီၢ်ဖိၣ်ဃဲလံတက့ၢ်နီၤ သူၣ်ခုသးခု, အအံၤဒီးနကမၤစၢၤယၤဒုးနီၤ မ့ၢ်နမၤစၢၤယၤကန့ၢ်ယၤ တဲဝဲခွါမုၣ်, တဘၣ်လိၣ်ကိၢ်ဘၣ်နီၤ ခဲမုၢ်ဆ့ၣ်န့ၣ်ဒုး နဟဲကွၢ်ဘၣ် ဘၣ်ဃးလၢ လ့တဖျၢၣ်န့ၣ်နီၤ ကကဒုကကခုၣ်ဒုး ဒိၣ်မ့ၢ်အလီၢ်ဒံးနီၤ. ပှၤဖဲန့ၣ်ဆၢကတီၢ်ဝဲစံးဘျုးစံးဖှိၣ်ဝဲနတဲဒ်သိးလၢ နတဲ ပှၤပိာ်မုၣ်လၢမူခိၣ်လၢအသူၣ်ဂ့ၤသးဝါတဂၤန့ၣ်နီၤ စံးဘျုးစံးဖှိၣ်ဝဲတထံၣ်ညါနီၤ ဝဲဟးက့ၤဝဲန့ၣ်နီၤ ဝဲဟးက့ၤဟးက့ၤဒီးတုၤဝဲလၢအဖံအိၣ်န့ၣ်နီၤ. ဝဲဟးက့ၤတုၤလၢအဖံအိၣ်ဒီးအဖံစံးဒီး နလဲၤလီၤမၢ်ဒီနံၤ တဲဝဲလံၤဖိၣ်ဃဲ, မ့ၢ်နလဲၤနက့ၤယဲၢ်ဖဲလဲၣ်နၤ တဲဝဲ. နီၤ တဒံးဘၣ်ဂၤဘၣ် တဲဝဲ အအံၤဒုး ယလဲၤဃ့တၢ်မၤစၢၤလၢတၢ်ထံတၢ်တီကစၢ်အိၣ်နီၤ တထံၣ်ညါနီၤ ပှၤနီၤ လၢမုၢ်ဟါလီၤဝဲန့ၣ် ဖိၣ်ဃဲဝဲန့ၣ်မံဝဲန့ၣ်နီၤ. ဝဲမံမံဒီး ဝဲမံမီၢ်ဝဲဒၣ် လၢဒ်သိးလၢမူ ဒ်သိးလၢတၢ်ထံတၢ်တီကစၢ်လၢမူခိၣ်ဒီးနီၤ တၢ်မၤစၢၤအီၤနီၤ တထံၣ်ညါနီၤ ပှၤနီၤ တၢ်ဟဲဆီန့ၢ်က့ၤအီၤလ့ဖျၢၣ်န့ၣ် ဒ်သိးဝဲအလီၢ်လီၢ်လၢအပူၤကွံာ်န့ၣ်နီၤ. မုၢ်ဆ့ၣ်ထီၣ်ဒီး ပှၤဒ်သိးလၢနတဲကစီၤပၤနီၤ အ့ဟ့ဒီးကစီၤပၤကွၢ်ဒၣ်ဒီး တၢ်ဒုးနီၤ မုၢ်ဝါလံဒီး တၢ်ဒုးမ့ၢ်တၢ်ဘၣ်ကိၢ်လီၤလၢလဲၣ်နၤ, တၢ်အၢတၢ်အၢဟီတဲဝဲတၢ်အံၤ ဒီးဖိဒိၣ်ဖိၣ်ဃဲဒၣ်ဒီး ယမၢအီၤဒီးတပၢၢ်ထီၣ်နီတဘျီလၢၤယဲၢ်ဘၣ်. အ့ဟ့နၤနီၤ ပှၤတထံၣ်ညါန့ၣ်နီၤ ဒ်သိးလၢအပျဲၢ်ဖိဘီၣ်ဖိကွၢ်ဒၣ် ကွၢ်ထီၣ်ဝဲဒၣ်ဒီးလ့တဖျၢၣ်တၢ်က့ၤအိၣ်ဝဲဒ်သိးလီၢ်လီၢ်န့ၣ်ဒီးနီၤ အ့ဟ့ တထံၣ်ညါဒီးဝဲတဲဝဲကစၢ်စီၤပၤ နကွၢ်ထီၣ်ဝဲဒ်တဲဝဲလၢနဖီခိၣ်န့ၣ်တဲဝဲ ဝ့ၢ်နီၤ ကစၢ်စီၤပၤကွၢ်ထီၣ်နဖုးသံပျီၢ်ကမၤသး အ့ဟ့ဒီးဖိၣ်ဃဲဒၣ်ဒုးမ့ၢ်ဝဲလဲၣ်နၤ ဖိၣ်ဃဲလံတက့ၢ်ဒၣ်ဒုး တမ့ၢ်ဖိၣ်ဃဲမုၢ်ဆ့ၣ်မုၢ်ဂီၤပၠးလီၤတဲဝဲပှၤတၢ် ကဘၣ်မ့ၢ်ဖိၣ်ဃဲလၢအသူအပှၤဒုးနီၤ လ့ဒီတဖျၢၣ်ညါမၤက့ၤဝဲဒ်ဒီးဂ့ၤဒိၣ်မ့ၢ်အလီၢ်ဒုးနီၤ ပှၤနီၤ တထံၣ်ညါန့ၣ်ကဲ အအံၤတဲဝဲပျဲၢ်ဖိဘီၣ်ဖိ နလဲၤကိးန့ၢ်ဝဲယၤဖိဒိၣ်ဖိၣ်ဃဲတၢ်ဒ်တဲဝဲ မ့ၢ်ဟဲဝဲလၢသးအိၣ်တထံၣ်ယဲနၤတဲဝဲ တထံၣ်ညါန့ၣ် အပျဲၢ်ဖိဘီၣ်ဖိန့ၣ်လဲၤကိးဝဲဒၣ်န့ၣ် အဝဲလဲၤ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 တုၤဝဲလၢနတဲဖိဒိၣ်ဖိၣ်ဃဲအိၣ်န့ၣ်နီၤ လဲၤကိးဝဲ အၢ ဖိဒိၣ်ဖိၣ်ဃဲ အၢ ဖိဒိၣ်ဖိၣ်ဃဲ ဟၢ အပှၤအံၤ တမ့ၢ်ဘၣ်ခါကန့ၣ်ဒုးကစၢ်စီၤပၤဒုးမၢလီၤနၤဒီးလံဧါ အ့ဟ့ဒီးမၢလီၤယၤဘၣ်ဒီးယတၢ်မနုၤလဲၣ် နဒီးကစၢ်စီၤပၤတၢ်ဒီး ဝံခိၣ်မၢလီၤ ဝံခံမၢလီၤဒီးကမၣ်လံဒီး တထံၣ်ညါန့ၣ် ဝဲဟူးဒီးဝဲလဲၤယဒီးနီၤ အဝဲလဲၤလဲၤတုၤအီၤန့ၣ်နီၤ ဘၣ်လီၤဝဲကစၢ်စီၤပၤန့ၣ် ဒီးဘၣ်ဒီးယတၢ်မနုၤလဲၣ် နတဲဝဲထံစီၤပၤ အ့ဟ့ဒီးတဲဝဲဖိဒိၣ်ဖိၣ်ဃဲလ့တဖျၢၣ်ဒီးမဟါဒီးသးတထံၣ်နီတမံၤဒီးတဂီၤညါဒီး ထီၣ်သးဒုးဂ့ၤဒိၣ်မ့ၢ်မးလီၤဒံး တၢ်ဒုးမ့ၢ်မၤဒ်လဲၣ်နၤ တဲဝဲ. ပှၤတဲဝဲ သးတမၤနီတမံၤ တဲဝဲ သးထီၣ်ထီၣ်က့ၤဒ်လဲၣ် တဲဝဲ တဲဝဲဖါတံၢ်စီၤပၤဧၢ. ပှၤနီၤ တထံၣ်ညါန့ၣ် ဝဲတဲပျးဒၣ်ဝံၤအီၤန့ၣ် ဖိၣ်ဃဲန့ၣ်ဟးက့ၤဝဲန့ၣ်နီၤ. ဟးက့ၤဟးက့ၤဒီးတုၤဝဲလၢနတဲလၢအဒၢးလၢအလီၢ်န့ၣ်နီၤ, ဟးက့ၤတုၤဒီးအိၣ်ဒီးဖဲန့ၣ်န့ၣ်ဒုးထီၣ်ဘးလၢနတဲဒီဒီနွံယၤနၤ, အ့ဟ့ၣ်နၤကစီၤပၤတၢ်ဒုးဆိကမိၣ်ဆိကမးတၢ်တဘၣ်ဒီးဘၣ်နၤ, တၢ်ဒုးကမၣ်ဒီးလံဧါဒုး အိၣ်ဒီးတၢ်ခုၣ်ဒီဒီန့ၣ် တထံၣ်ဒီးမုၢ်မဲာ်လါမဲာ် အ့ဟ့ၣ်နၤ, ဝဲတဲဒီးဝဲပျဲၢ်ဖိဘၣ်ဖိန့ၣ် ကဲပျဲၢ်ဖိဘၣ်ဖိ, နလဲၤကိးန့ၢ်ဝဲဒီးယၤဖိၣ်ဃဲနီတဘျီဒီးယဲနၤတဲဝဲ, မ့ၢ်ဟဲဝဲလၢသးအိၣ်တထံၣ်နၤ, တထံၣ်ညါန့ၣ်နီၤ ပှၤပျဲၢ်ဖိဘၣ်ဖိဃိဒီးလဲၤယဲလီၤနၤ, အဝဲလဲၤလဲၤလဲၤတုၤဝဲလၢနတဲ ဖိဒိၣ်ဖိၣ်ဃဲအိၣ်န့ၣ်နီၤ, ကဲဖိဒိၣ်ဖိၣ်ဃဲ ခါကန့ၣ်ဒီးကစၢ်စီၤပၤဒုးကိးနၤဒီးလံနၤ, အ့ဒီးကစၢ်စီၤပၤဒီးဝံခိကိးဝံခံကိးဒီး တၢ်အံၤဒုး မ့ၢ်ကွၢ်ယၤတမုာ်ဘၣ်ဖးနးညါတၢ်အံၤ, တထံၣ်ညါဝဲဃိဒီးဝဲလဲၤဒီးယဲနၤ, ဝဲလဲၤလဲၤလဲၤတုၤညီလၢနတဲဖါတံၢ်စီၤပၤအိၣ်န့ၣ်နီၤ, ဒီးဖါတံၢ်စီၤပၤနၤရၤဒုး ဒီးဖါတံၢ်စီၤပၤနၤဒုး ပှၤနကိးမးယၤတလီၢ်လီၢ်တဘၣ်ဒီး ယတၢ်မနုၤလဲၣ်နၤတဲဝဲ, အပှၤအံၤနီၤ တမ့ၢ်အဖိဒိၣ်တဲဝဲ, အ့ဟ့ၣ်ဒီးဖါတံၢ်အိၣ်ကၢ်နီၤ, ဖါတံၢ်တထံၣ်ဒီးမုၢ်မဲာ် တထံၣ်ဒီးလါမဲာ်ဒုး ပှၤနီၤ, နမၤန့ၢ်ဒီးဝဲဖါတံၢ်လၢအသီတဘျီဒီးဝဲနၤ, အ့ဟ့ၣ် ဖါတံၢ်ဧၢ ယမၤန့ၢ်နၤဒုးခံဘျီလံ နတဲမ့ၢ်ယၤလၢနကဟ့ၣ်ယၤဒီးနဖိမုၣ်ကန့ၣ်ကန့ၣ်န့ၣ်, ယမၤန့ၢ်နၤဒီးဝံၤတဝီဝံၤတဝီ တဝီဝံၤတဝီ အပှၤအံၤနီၤ တၢ်ဒုးယမၤန့ၢ်နၤတၢ်ကၢၣ်သးဒိၣ်လဲၣ်နၤတဲဝဲ, အပှၤအံၤ ဖိဒိၣ်ဧၢ မၤက့ၤတဘျီလီၤတဲဝဲ, အံၤဒုး, ယကမၤက့ၤတဘျီလီၤနီၤ, ယမ့ၢ်မၤအါဘျီအါဘျီဒီး ယမၤဖျိးက့ၤဒီးနခူနဝ့ၢ်ခဲလၢာ်လီၤတဲဝဲ, မၤကန့ၣ်တဂ့ၤ ဖိဒိၣ်တဲဝဲ မၤက့ၤတဘျီဘၣ်လံတဲဝဲ, ပှၤနီၤ တထံၣ်ညါန့ၣ်နီၤ ဒ်သိးလၢနတဲ ဖိၣ်ဃဲလံတက့ၢ်အီၤဒုးနီၤ မၤတဘၣ်ဘၣ် တၢ်ဒုး, ကစီၤပၤတၢ်ကလုၢ်လီၤဒုး ဘၣ်မၤန့ၢ်အီၤနီၤ, တထံၣ်ညါန့ၣ် အဝဲက့ၤက့ၤက့ၤဝဲန့ၣ်နီၤ က့ၤဝဲတုၤလၢဖံအီၤဒီးတဲဝဲဖံဧၢ, မၤဒီးကစီၤပၤတၢ်ဒုး ဘၣ်ဒီးကကူၣ်သံပှၤဒီးကကူၣ်သံပှၤလံတက့ၢ်, အံၤဒီးလ့ဒီးပမၤထီၣ်နၢအဝံၤဒီးမၢဒီးမၤတီလီၤပှီၤ, အံၤဒုး ယကမၤန့ၢ်က့ၤအီၤကတၢၢ်တဝီလီၤ. ယမၤန့ၢ်အီၤဒုးမ့ၢ်တဲပိာ်မ့ၢ်တဲအါဒီးဒုး ယကမၤက့ၤဒီးဒီးခူဒီးဝ့ၢ်န့ၣ်ဒုး ယကမၤဟးဂီၤက့ၤဒီဖျၢၣ်လီၤနီၤ. ပှၤနီၤ ဖဲန့ၣ်ဆၢကတီၢ်ဒုး ဒ်သိးလၢနတဲ ဖိၣ်ဃဲလံတက့ၢ်န့ၣ် ဝဲလဲၤ ဒီးဝဲလၢနတဲလ့ဖးဒိၣ်တဖျၢၣ်န့ၣ်အခိၣ်န့ၣ်နီၤ, ဝဲလဲၤဒီးဝဲဒၣ်လၢလ့ဖးဒိၣ်တဖျၢၣ်န့ၣ်အခိၣ်န့ၣ်ဒုး ဝဲလဲၤဃ့ဒီးဝဲလၢနီၤ တၢ်ထံတၢ်တီအိၣ်န့ၣ်နီၤ, ပှၤအံၤဒုးမၤတဘၣ်ဘၣ် တဲဝဲတၢ်ထံတၢ်တီကစၢ်ဧၢ ဒီးခါကန့ၣ်ဒုးတဲဝဲယလိၣ်ဘၣ်နတၢ်မၤစၢၤ, ဒီးဘၣ်ဃးလၢကစီၤပၤတၢ်ဒီး လ့ဖျၢၣ်နီၤ ယမၤထီၣ်န့ၢ်အီၤဒုးဝံၤလံ ဒီးမၢဒီးယမၤလီၤပှီၢ်, ခါကန့ၣ်ဒုးနီၤ ဝံသးစူၤ မၤစၢၤက့ၤယၤဒုးအလီၢ်ခံကတၢၢ်တဝီလီၤ. ဒ်သိးလၢမုၣ်ကနီၤဖိလၢဒိၣ်ဒၣ်က့ၤဒီး ဟဲလိၣ်ဖျါထီၣ်သး ဟဲလိၣ်ဖျါထီၣ်သးဒီးလံ တလိၣ်ဘၣ် တဲဝဲ, ယမ့ၢ်ဘၣ်မၤစၢၤနၤဒီး ယကမၤစၢၤနၤဒၣ်ဝဲနီၤ. အံၤ တဲဝဲခဲမုၢ်ဆ့ၣ်နီၤဒီး နဟဲကွၢ်ဝဲ, လ့တဖျၢၣ်န့ၣ် ကလီၤပှီၢ်ဝံၤခဲလၢာ်အီၤန့ၣ် ကအိၣ်က့ၤလၢကစီၤပၤခူဝ့ၢ်တဖျၢၣ်န့ၣ်လီၤ. တထံၣ်ညါန့ၣ်ဒီး ဝဲစံးဘျုးစံးဖှိၣ်ဒီးဝဲနတဲဒ်သိးလၢ မုၣ်ကနီၤဖိလၢဒိၣ်တၢ်ဂ့ၤသံပှၤဂီၤတဂၤန့ၣ်နီၤ စံးဘျုးစံးဖှိၣ်ဝဲဒၣ်တဝံၤလံနီၤ. စံးဘျုးစံးဖှိၣ်ဝဲဒၣ်ဝံၤတထံၣ်ညါန့ၣ် ဝဲဟးက့ၤဝဲဒၣ်န့ၣ်နီၤ ဝဲဟးက့ၤဟးက့ၤမံဝဲဒၣ်လၢအဖံအိၣ်န့ၣ်နီၤ ဟးက့ၤမံလၢမုၢ်နၤခီဒီးမံမီၢ်ဒီးဝဲဒၣ်ကန့ၣ်နီၤ. မံမီၢ်ဝဲဒၣ်ဝံၤတထံၣ်ညါန့ၣ်နီၤ ပှၤနီၤ လၢမုၢ်ဆ့ၣ်ထီၣ်န့ၣ်နီၤ ကစီၤပၤန့ၣ်နီၤ အ့ဟ့ၣ်နီၤ တုၤလၢတၢ်ကိၢ်လီၤဒီး မုၢ်ကိၢ်လီၤဝဲတထံၣ်ညါနီၤ တထံၣ်လၢနတဲလ့နီတစဲးလီၤ အိၣ်က့ၤဒၣ်လၢနတဲတၢ်ပၢတလၣ်န့ၣ်နီၤ ပှၤနီၤ တထံၣ်ညါဒီးဖိၣ်ဃဲဒုးဟဲဃီၤလံနီၤ. ဖိၣ်ဃဲဃီၤ ပှၤတဲဝဲဖါတံၢ်စီၤပၤဧၢ, အအံၤဒုးတၢ်တဝီညါဒုးလီၢ်ခံကတၢၢ်တဝီလီၤ. နမ့ၢ်မီၢ်ယၤဒုးပှၤ ယတမၤဃုာ်နၤလၢၤဘၣ်တဲဝဲ, တဲဝဲ, မ့မ့ၢ်ကန့ၣ်ဒုးပှၤဖါတံၢ်ဒုးတမၤလၢၤဘၣ်တဲဝဲ, မၤန့ၢ်နတၢ်ဒုးပှဲၤထီၣ်သၢဝီလံ နတဲလၢနကဟ့ၣ်ယၤနဖိမုၣ်ဒုးနီၤ, နအၢၣ်လီၤယၤဒုးဝံၤလံတဲဝဲ နကဘၣ်ဟ့ၣ်ယၤလီၤနီၤ. ဖိၣ်ဃဲလံတကံသ့ၣ်နီၤ ဃ့ပှၤဖိမုၣ်ဒုး ဃ့လံတကံလီၤနီၤ တထံၣ်ညါဒုး တထံၣ်ညါဒီးကစီၤပၤဒုးမၤတဘၣ်ဘၣ်နၤ ဒီးတဲဝဲ, ယမ့ၢ်ဘၣ်ဟ့ၣ်အဲၣ်နၤဒီးယဖိမုၣ်ဒုး ယကဟ့ၣ်အဲၣ်နၤဒၣ်ဝဲနီၤ. တၢ်မ့ၢ်တၢ်ဒုးနဲဒၣ်တဂၤဒုးနီၤ, နကဘၣ်လဲၤအီလုၢ်ထံဖိနိဖိတစဲးဒုး နကဘၣ်လဲၤမၤကဆှီဝံၤ နလူၤနီတစဲးဖိဧါဒုးတဲဝဲ, တၢ်နဒိၣ်တၢ်ဒုးနီၤ ပှၤနီၤ လၢအၢလၢကွံတဘၢဘၢဒီး နတအီလုၢ်ထံနတအီလုၢ်နိတဲဝဲ ပှၤတထံၣ်ညါဂီၢ်န့ၣ် ကဲ အဒီးတဲဝဲလဲၤမၤကဆှီဝံၤ နလူၤမ့ၢ်ဝံၤဒီး ယမ့ၢ်ဘၣ်ဒုးအဲၣ်နၤဒီးယဖိမုၣ်ဒီး ယကဒုးအဲၣ်နၤဒၣ်ဝဲနီၤ. အပှၤတဲဝဲဖါတံၢ်စီၤပၤ ဝဲဒၣ်ရဲၣ်ဒုးထံကျိကါဒုးနီၤ ပတၢ်ဝဲလဲၣ်တဲဝဲ, ထံကျိဒုးနီၤ ယကစၢ်ကဟးဃုလီၤတဲဝဲ. အအံၤတဲဝဲနဟ့ၣ်ယၤတၢ်ဆၢကတီၢ် နီတနွံတဲဝဲ ယကလဲၤဃုအီလုၢ်ထံတဲဝဲ. အ့ဟ့ၣ်ဒီးကလဲၣ်နၤ ဖိဒိၣ်ဖိၣ်ဃဲဒၣ်ဒီးထံကျိဒီးအိၣ်ဒီဒူၣ်ဒီထၢဒီး တဲဝဲလၢ မ့ၢ်ဟ့ၣ်ဒီးတၢ်ဆၢကတီၢ်ဒီးဒီနွံ ကစၢ်ကလဲၤဃုအီၣ်လုၢ်ထံ, မ့ၢ်ကလဲၤဃုအီၣ်လုၢ်ထံ ကလဲၤဃုအီၣ်လုၢ်နိဖဲလဲၣ်နၤနီၤ. တထံၣ်ညါနီၤ အဝဲဘျံးခိၣ်န့ၣ် ဟးက့ၤဝဲနီၤ, အဝဲဟးက့ၤဝဲန့ၣ် ပှၤဝဲဟးဝဲဒ်သိးလၢ နတဲပှၢ်ဖးဒိၣ်ပူၤန့ၣ်နီၤ, ဝဲဟးဝဲဒ်သိးလၢပှၢ်ဖးဒိၣ်ပူၤန့ၣ်နီၤ ထံၣ်ဝဲထံကျိနီၤ, ထံၣ်ဝဲထံကျိနီၤ ပှၤတသူတပိၤနီတဘိဘၣ်နီၤ, ဝဲဟးကွၢ်ဟးကွၢ်ထံၣ်ဒၣ်လၢ နတဲ ထံဖိကျိတဘိန့ၣ်နီၤ ဆံးကပီၤမးနီၤ, ဘၣ်ဃးလၢနီၤ လၢအိၣ်လၢထံကျိပူၤနီၤ ကဲဝဲဒၣ်တၢ်မျၢ်ပလဲ ခဲလၢာ်လီၤနီၤ. တထံၣ်ညါနီၤ ပှၤဖိၣ်ဃဲကွၢ်ထံကျိတဘိဒုနီၤ လီၤဆီဒၣ်နီၤ, တထံၣ်ညါနီၤ ဖိၣ်ဃဲနီၤ လဲၤအီၣ်လုၢ်ဝဲထံ လဲၤအီၣ်လုၢ်ဝဲနိဖဲန့ၣ်နီၤ, အီၣ်လုၢ်ထံအီၣ်လုၢ်နိဝံၤ တထံၣ်ညါနီၤ ပှၤလိၤကပီၤထီၣ်နီၤ ညၣ်ဟဲဝါထီၣ် ပှၤထံၣ်ညါန့ၣ်ဒုနီၤ ဒိၣ်တၢ်ပိာ်ခွါဒုနီၤ ကနၤနီၤ, လုၢ်ထံလုၢ်နိဝံၤလံနီၤ, လုၢ်ထံလုၢ်နိဝံၤ တထံၣ်ညါဝဲန့ၣ် အဝဲဟးက့ၤဝဲန့ၣ်နီၤ, အဝဲဟးက့ၤဟးက့ၤဟးက့ၤတုၤဝဲလၢနတဲအဖံအိၣ်န့ၣ်နီၤ, ဟးက့ၤတုၤဒီးအဖံကွၢ်နီၤ တဘၣ်ဒီးအ့ဟ့ဒီး မ့ၢ်မတၤတဂၤပိာ်ခွါဒိၣ်တၢ်ဂ့ၤသံဝါဂီၤတဂၤလဲၣ်နီၤ, ဒီးအဝဲတဲဝဲဖံဒီး ဖံနကွၢ်နီၣ်ယၤတဘၣ်လၢၤဒုမ့ၢ်ဝဲလဲၣ်နၤ တဲဝဲ, နၤမ့ၢ်ဝဲလဲၣ်နၤ တဲဝဲလံၤဖိၣ်ဃဲလံတက့ၢ်, နဒိၣ်တၢ်ပိာ်ခွါဒီးသူမ့ၢ်ကျ့ဒီးလါအၢသံဒီး ပှၤတဂၤဒုဒိၣ်တၢ်ဂ့ၤတဘၢဘၢဒီးယၤလဲၣ်ဖံတဲဝဲ, ပှၤနီၤ မ့မ့ၢ်လၢကစီၤပၤနီၤ အိၣ်ခိးဒၣ်လံနီၤ, အ့ဟ့ဒီးတဲဝဲ, ဖိဒိၣ်ဖိၣ်ဃဲတဂၤဒီးအိၣ်ခိးဒီးတထံၣ်ပၢနီတဘျီလၢၤကလဲၣ်နၤ တၢ်မၤတခိၣ်အံၤ, တထံၣ်ညါဝဲဒီး ပှၤနီၤ ဝဲကိးထီၣ်ဝဲဒၣ်ဒီးဖံနီၤ အဝဲလဲၤဝဲဒၣ်န့ၣ်နီၤ, ဝဲလဲၤလဲၤလဲၤတုၤဝဲန့ၣ်နီၤ, ဒ်သိးလၢနတဲကစီၤပၤန့ၣ် ကွၢ်နီၣ်တဘၣ်ဒီး အ့ဟ့နီၤ မ့ၢ်ယဲမတၤတဂၤပိာ်ခွါဟဲတဂၤလဲၣ်နၤ ဒိၣ်တၢ်ဒုနီၤ, ဒိၣ်တၢ်ဒုဂ့ၤသံဝါဂီၤဒီးနီၤ ပှၤပိာ်ခွါတဂၤနီၤ ထံၣ်ညါဒီးဝဲဟဲဟဲတုၤဝဲလၢကစီၤပၤအိၣ်န့ၣ်နီၤ, ဘၣ်လီၤဝဲနတဲဖါတံၢ်စီၤပၤန့ၣ် ဒီးဖါတံၢ်စီၤပၤဧၢ တဲဝဲနဖိမုၣ်မးတဲဝဲ, အ့ ယဖိမုၣ်ဒုတဲဝဲ ယကးပာ်န့ၢ်အီၤဒီးပိာ်ခွါဝံၤလံတဲဝဲ, နဲဒၣ်ဒုပှၤဘၣ်ဒီးနဟဲအဲၣ်အီၤဒုတသ့လၢၤဘၣ်နၤတဲဝဲ, အ့ဟ့ဒီးနကးန့ၢ်အီၤဒီးပိာ်ခွါမတၤတဂၤလဲၣ်, ဒီးနကးန့ၢ်အီၤဒီးယၤတမ့ၢ်အီၤ, ဒီးနၤန့ၣ်နကဲမတၤလီၤတဲဝဲ, ဒီးယၤဒုဖိၣ်ဃဲလံတက့ၢ်ဒီးတဲဝဲ, အပှၤအံၤတမ့ၢ်ဘၣ်ဖိဒိၣ် နၤဒုနဟဲတဲလံလီၤနသးဒီး ဖိၣ်ဃဲလံတက့ၢ်ဒီးပထံၣ်ဘၣ်ယဲဒီး ဖိၣ်ဃဲလံတက့ၢ်ဒီး ဒိၣ်တၢ်တဂ့ၤတဝါနီကဲဒီး ဒိၣ်တၢ်ဒီးလါအၢသံတဂၤဒါဒီးတဲဝဲ, အယၤလဲၣ်ဖါတံၢ်တဲဝဲ တမ့ၢ်လၢယခံအူနၤဘၣ်, အအံၤဒီးမၤတဲဝဲနဖိမုၣ်မး, တထံၣ်ညါဝဲန့ၣ် အဖိမုၣ်န့ၣ်ဟဲဃီၤန့ၣ် ကွၢ်ဃီၤဒၣ်အံၤ ဒီးပှၤပိာ်ခွါတဂၤနီၤ, ဒိၣ်တၢ်ဒုဂ့ၤသံဝါဂီၤနီၤ ပှၤတဲဝဲပၢ်ဧၢ ပှၤတဂၤဒုတမ့ၢ်ဖိၣ်ဃဲဘၣ်နၤတဲဝဲ, သးကွၢ်လီၤဂာ်မးလၢစီၤပၤအဖိခွါလဲၣ်နၤတဲဝဲ, တမ့ၢ်ဘၣ် တဲဝဲခွါမုၣ် ယၤဒုဖိၣ်ဃဲလီၤ နမ့ၢ်ယဟဲကိးဒီးယဖံနထံၣ်ယၤ, နတဘၣ်ဟဲတဲလံယၤတဂ့ၤ တဲဝဲ, အ့ ယတဲလံနၤဘၣ် တဲဝဲခွါမုၣ် ယဖံလီၤ တဲဝဲတၢ်တဂၤအံၤ, တထံၣ်ညါဒီးဝဲတဲတဲမၤတဘၣ်ဘၣ်ဒီး တၢ်ဒုကမ့ၢ်ဧါဒီးနီၤ တၢ်ဟဲမၤဒီးဖံခံဂၤဒီးနီၤ တထံၣ်ညါဒီးနီၤ ပှၢ်နီၤ, ဒ်သိးလၢနတဲကစီၤပၤန့ၣ်နီၤ ကိးဖှိၣ်ဝဲပျဲၢ်ဖိဘီၣ်ဖိလံနီၤ, ကိးဖှိၣ်ဝဲဒၣ်ပျဲၢ်ဖိဘီၣ်ဖိမ့ၢ်ဂ့ၤနီၤ ဒူဖိတဝီဖိမ့ၢ်ဂ့ၤ ကဲ အအံၤဒုတဲဝဲဆူမဲာ်ညါနီၢ်သၢသီဒု ဘၣ်ဃးလၢယဖိမုၣ်ဒုနီၤ ယကတ့ဃုာ် ယကဖျီဃုာ်အီၤဒီး တဲဖိၣ်ဃဲလံတက့ၢ်လီၤနီၤ, အအံၤဒုသုအိၣ်လၢဒူပူၤတဝီပူၤမ့ၢ်ဂ့ၤနီၤ သုကဘၣ်ဟဲမၤသးဖှံသးလၢ ယဖိမုၣ်အတၢ်တ့တၢ်ဖျီတဘျီညါဒုနီၤ သုကဘၣ်ဟဲကိးဂၤဒဲးနီၤ, တထံၣ်ညါနီၤ ကစီၤပၤဒုနီၤ တဲလီၤတၢ်ယၤန့ၣ်ဒီးဝံၤအီၤန့ၣ်နီၤ ဒူဖိတဝီဖိမ့ၢ်ဂ့ၤနီၤ က့ၤဝဲတဂၤလၢဒၢးတဂၤလၢလီၢ်န့ၣ်နီၤ, အိၣ်ဝဲဒၣ်ဖဲန့ၣ်နီၤ ခံသီသၢသီနီၤ မုၢ်နံၤမုၢ်သီဒုဘၣ်လံနီၤ, မုၢ်နံၤမုၢ်သီဘၣ်တထံၣ်ညါန့ၣ်နီၤ ပှၢ်နီၤ ဒူဖိတဝီဖိဒုဟဲလံနီၤ ဟဲမၤလီၤပာ်ဝဲတၢ်အီၣ်တၢ်အီန့ၣ်နီၤ ကသူနီၤ လၢကကနၤနၤနီၤ တထံၣ်ညါနီၤ ပှၢ်မ့မ့ၢ်လၢ တဲဖိၣ်ဃဲလံတက့ၢ်ဒီး ဖံမုၣ်ကမဲဒုဟဲလံနီၤ, ဟဲဟဲတုၤဝဲလၢနတဲကစီၤပၤခူဝ့ၢ်န့ၣ်, ဟဲတုၤတထံၣ်ညါန့ၣ်နီၤ ကစီၤပၤကိးထီၣ်လၢ နတဲတၢ်ဖီခိၣ်န့ၣ်နီၤ, ကိးထီၣ်ဝဲဒၣ်ဒီးအဖိမုၣ်ခံဂၤန့ၣ် ဆ့ၣ်နီၤဝဲဒၣ်ဖဲန့ၣ်နီၤ တ့ဃုာ်ဖျီဃုာ်ဝဲဒၣ် ပှၢ်နီၤ မၤဂ့ၤမၤဝါ မၤဂ့ၤမၤဝါဝဲဒၣ်လၢကနၤနီၤ, ပှၢ်ဖဲန့ၣ်ဆၢကတီၢ်နီၤ ဖိၣ်ဃဲလံတက့ၢ်နီၤ အဲၣ်ဘၣ်ပှၤအမါလၢ နတဲ ကစီၤပၤအဖိမုၣ်တဒါန့ၣ်နီၤ, ပှၢ်တထံၣ်ညါနီၤ မၤဘူၣ်မၤပှဲၤဝဲဒၣ်ဖဲန့ၣ်ထီၣ်ဘးညီလၢ နတဲခံသီသၢသီယ့ၤနီၤ, ဖဲတၢ်ခံသီတၢ်သၢသီတီၢ်ပူၤန့ၣ်ဒီး မၤဘူၣ်မၤပှဲၤတဝံၤလံနီၤ, မၤဘူၣ်မၤပှဲၤဝံၤတထံၣ်ညါန့ၣ်နီၤ ပှၤဒူဖိတဝီဖိမ့ၢ်ဂ့ၤနီၤ က့ၤက့ၤဝဲဒၣ်နတဲတဂၤလၢကစၢ်ဒၢးတဂၤလၢကစၢ်လီၢ်န့ၣ်နီၤ, အိၣ်ဖဲန့ၣ်န့ၣ်နီၤ တဲတယၤတမီၢ်န့ၣ် ဒ်သိးလၢနတဲကစီၤပၤလၢ တပံဘၣ်တၢ်န့ၣ်နီၤ သူၣ်က့သးပှၢ်ထီၣ်လံနီၤ မဲာ်ချံလီၤကဒုထီၣ်ကဲးကဲးလံနီၤ ခိၣ်ဝါဟၢနီၤ တၢ်ဒုး ယကဘၣ်မၢက့ၤလၢ ယမၤဖိၣ်ဃဲလံတက့ၢ်နီၤ ပၢက့ၤတၢ်လၢ ယလီၢ်လီၤဒီးနီၤ ယမၤဖိၣ်ဃဲလံတက့ၢ်ဒီး မ့ၢ်ပှၤတဂၤလၢနီၤ တၢ်ကူၣ်ဘၣ်ကူၣ်သ့ဒီးအိၣ်လၢပှဲၤယဲလီၤနီၤ, တထံၣ်ညါန့ၣ်နီၤ ဝဲကိးဖှိၣ်ဝဲဒူဖိတဝီဖိန့ၣ် ဒီးပျဲၢ်ဖိတဘီၣ်ဖိန့ၣ်, ကဲ အဒုးတဲဝဲပျဲၢ်ဖိဘီၣ်ဖိမ့ၢ်ဂ့ၤနီၤ ဒူဖိတဝီဖိမ့ၢ်ဂ့ၤ, မ့မ့ၢ်ယၤဒုးခါက့ၤန့ၣ်ဒုး ယသးပှၢ်လံ တဲဝဲ, ယတကျၢၤတကျံဒိၣ်ဒိၣ်လၢၤဘၣ်နီၤ အဒုးနီၤ ယမဲာ်သၣ်ချံဒီး ကွၢ်တၢ်တထံတဆးဒိၣ်ဒိၣ်လၢၤဘၣ်. ခါက့ၤန့ၣ်ဒုးနီၤ ဘၣ်ဃးလၢကစီၤပၤအလီၢ်အလၤအလီၢ်အကျဲဒုးနီၤ ယတမၤလၢၤဘၣ်. ယကပာ်ထီၣ်က့ၤလၢနီၤ ယဖိ ယမၤနီၤ ယမၤဖိၣ်ဃဲလံတက့ၢ်နီၤ ကထီၣ်က့ၤလၢယလီၢ်လီၤနီၤ. မ့ၢ်သုဘၣ်သူၣ်ဘၣ်သးနီၤ ပှၤတထံၣ်ညါန့ၣ် ဒူဖိတဝီဖိမ့ၢ်ဂ့ၤနီၤ ဒ်သိးလၢပျဲၢ်ဖိဘီၣ်ဖိနီၤ အၢၣ်လီၤဝဲဒၣ်ကိးဂၤဒဲးနီၤ ပှၤတထံၣ်ညါ ပှၤအၢၣ်လီၤတထံၣ်ညါန့ၣ် အအံၤ တဲဝဲသုဘၣ်ကၠူဂဲၤကလုၢ်နီၤ သုမ့ၢ်တဲသုသူဒီးသုကဘၣ်သူ, မ့ၢ်တဲသုဝါဒီးသုကဘၣ်ဝါနီၤ. တထံၣ်ညါန့ၣ် ကစီၤပၤန့ၣ် ဘ့ၣ်လီၤက့ၤဝဲဒၣ် အကူအကၤတထံၣ်ညါန့ၣ် ဒုးကၤထီၣ်က့ၤဝဲဒၣ်လၢ တဲဖိၣ်ဃဲလံတက့ၢ်န့ၣ်နီၤ. ဖိၣ်ဃဲလံတက့ၢ်နီၤ ကဲထီၣ်ဘၣ်ဝဲဒၣ်လၢတဲစီၤပၤန့ၣ်နီၤ. အဖံမုၣ်ကမဲနီၤ ပှၤတထံၣ်ညါန့ၣ် ဟးက့ၤအိၣ်က့ၤဘၣ်ဒၣ်လၢ တဲခူပူၤဝ့ၢ်ပူၤလၢ တၢ်လီၢ်တၢ်ကျဲလၢအမုာ်န့ၣ်နီၤ. မ့မ့ၢ်လၢတဲဖိၣ်ဃဲလံတက့ၢ်နီၤ တထံၣ်ညါန့ၣ်နီၤ အဲၣ်ဘၣ်က့ၤဝဲအမါလၢ တဲကစီၤပၤအဖိမုၣ်နီၤ အိၣ်ထီၣ်က့ၤဝဲဒၣ်ဒီးအဒံၣ်ဒီးအဖိနီၤ အိၣ်ဃူအိၣ်ဖိးက့ၤဝဲဒၣ်ဖဲန့ၣ်တဘျီဒီးအဖံဒီး အမံၤပှၢ်ခံန့ၣ်ဒီး တဲတၢ်တဲလၢဖိၣ်ဃဲလံတက့ၢ်ဒီး တဲကစီၤပၤအဂ့ၢ်အကျိၤတဖျၢၣ်နီၤ ကတၢၢ်ဝဲဖဲလီၤနီၤ. သးခုစံးဘျုးဘၣ်က့ၤမုၢ်ဂၤဖးတံၢ်ဖံဖံဖုဖု ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးလၢ ဟဲကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ လဲၤထီၣ်လဲၤထီကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါဘၣ်သုလၢသူၣ်လၢသးဒီဖျၢၣ်ညါလီၤနီၤ. တၢ်ဘျုး.